ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤဒ်ကမ့ၢ်ဝဲဒၣ် ပှၤကွၢ်လီၤမုၢ်နံၤမုၢ်သီတကဲး, ပှၤကညီနံၤလံနံၤလါ ဘၣ်ကွၢ်မၤလီၤတကွၢ်ဘၣ် မၤနီတဘၣ်ဘၣ်နီၤ. ကမ့ၢ်ဝဲဒၣ်လါသလ့ၤလီၤ 3 သီလံ, ဒီးကမ့ၢ်ဝဲဒၣ်မုၢ်လ့ၤဧိၤန့ၣ်လီၤ. အနီၢ်ကီၢ်ဒ်တမ့ၢ်ဘၣ်, လါလီၤ 2 သီဒ်လီၤ ဝံသးစူၤ လါလီၤ 2 သီ ဒီးကမ့ၢ်ဝဲဒၣ်မုၢ်ပျဲနံၤန့ၣ်လီၤ. မ့ၢ်လၢကီၢ်လီၤဝါ အမုၢ်နံၤမုၢ်သီဒ်ကမ့ၢ်ဝဲဒၣ်လါ January 14 သီ, 15 သီ, 15 သီ, 2025 န့ၣ်လီၤ. မ့ၢ်လၢပှၤကညီအနံၣ်အီၤန့ၣ် 2764 န့ၣ်လီၤ. ဘၣ်တဲလိက့ၤသးလၢပှၤကညီကျိာ်တက့ၢ်နၤ, ပမ့ၢ်တဲဒီးနံၣ်လံနံၣ်လံလါလၢပှၤကညီကျိာ်န့ၣ် ဘၣ်ဂံၢ်ထီၣ်စုဂံၢ်ထီၣ်ခီၣ်, အဃိဒီးပမ့ၢ်တဲလိယံာ်ယံာ် ဆိကမိၣ်သးကဘျ့တကဲး. တနံၤညါအံၤကမ့ၢ်ဝဲဒၣ် မုၢ်ပျဲနံၤ, အဝဲဒၣ်သလ့ၤလါလီၤ 2 သီ, 2764 နံၣ်န့ၣ်လီၤ. ကဲ တၢ်ဂ့ၢ်လၢယအဲၣ်ဒိးတဲသကိး ပဒီးပတဲသကိးလၢတဟါညါအံၤဟီန့ၣ်န့ၣ် ခီဖျိလၢမံပၢၢ်ထီၣ်လၢဂီၤလၢသီ, ဒီးထံၣ်ဘၣ်တၢ်ကစီၣ်တခါလၢပှၤဆှၢန့ၢ်ယၤ လၢ ပ KNU မူဒါဖးဒိၣ်တဂၤ ကျဲးစ့ယၤ ဘၣ်က့ၤကနၣ်ခဲကဲ, အဝဲကတိၤလီၤတၢ်ဘၣ်ဃးတၢ်သံကွၢ်လၢတၢ်ကသူၣ်ထီၣ်ကီၢ်သူလ့ၤပဒိၣ်, အဃိန့ၣ်ဒီးဘၣ်ဃးတၢ်ဂ့ၢ်ဝဲယအဲၣ်ဒိး ဒ်သိးထံဖိကီၢ်ဖိကမျၢၢ်သ့ၣ်တဖၣ် သုတကဒံကဒါတဂ့ၤအဂီၢ်, လၢ သုတဆိကမိၣ်ဆိကမးတၢ်တဂ့ၤအဂီၢ်န့ၣ်ဒီး ယအဲၣ်ဒိးက့ၤဟဲက့ၤတဲရှဲဝဲဒၣ်တၢ်အိၣ်သးဝဲအံၤ, ဘၣ်မနုၤလဲၣ် ပပှၤကလုာ်န့ၣ်ဒီး တၢ်လံၣ်အီၣ်လီအီၣ်ပှၤယံာ်အါလါလံဘျီန့ၣ်ဒီး ပတူၢ်တကဲလၢၤဘၣ်. အဃိန့ၣ်ဒီး တၢ်ပာ်ဖျါထီၣ်တၢ်ကီတၢ်ခဲဒီး တၢ်ကီတၢ်ခဲအိၣ်ခဲလၢာ်လီၤ. အဃိဒီးတနံၤညါယအဲၣ်ဒိးတဲဝဲဒၣ်ဘၣ်ဃးလၢ KIC သံကွၢ်ဝဲဒၣ် ပဒိၣ်ကျဲးစ့ယၤ ပကတိၤတၢ်ပၢ အဝဲဒၣ် တဂၤ အဃိန့ၣ်ဒီး ယအဲၣ်ဒိးတဲဝဲဒၣ်တၢ်ဂ့ၢ်ဝဲန့ၣ်ဒီး ယအဲၣ်ဒိးတဲရှဲအါထီၣ်ဘၣ်ဃးလၢ တၢ်သူၣ်ထီၣ်ပဒိၣ်န့ၣ်ဒီးမ့ၢ် အဝဲတဲဝဲဒၣ်လၢခီပညီန့ၣ်ဒီး ပဒိၣ်န့ၣ်န့ၣ် ပကသူၣ်ထီၣ်ဘၣ်န့ၣ် သုတကဲထီၣ်တၢ်လီၤမဲာ်ခိၣ်မဲာ်ဆှးလၢဟီၣ်ခိၣ်တဖျၢၣ်အမဲာ်ညါတဂ့ၤအဂီၢ်န့ၣ်ဒီး ပဘၣ်အိၣ်ဒီးတၢ်ကတဲာ်ကတီၤသးလီၤတံၢ်, ဒီးတၢ်ကတိၤဝဲန့ၣ်ဒ်ယတူၢ်လိာ်သ့လီၤ. နာ်က့ဒီးတချုးလၢအကတိၤတၢ်ဝဲန့ၣ်န့ၣ် အလီၤဂာ်လၢအသးပ့ၤနီၣ်သးအိၣ်တခါအဃိန့ၣ်ဒီး တချုးလၢပလဲၤလၢပတဲသကိးတၢ်ဂ့ၢ်ဝဲဘၣ်န့ၣ် သးအိၣ်တူၢ်လိာ်ဒီးကွဲမုာ်ဝဲဒၣ်ကီၢ်သူလ့ၤဖိမုၣ်ဖိခွါ ခဲလၢာ်ခဲဆ့ဆူကီၢ်သူလ့ၤ direction reconciliation center ကဒီးအသီတဘျီအံၤန့ၣ်လီၤ. ပကလဲၤဆူတၢ်ကနၣ်ဝဲဒၣ် KIC အတၢ်ကစီၣ်တစဲးဖိဘျီန့ၣ်ဒီး ပကတဲသကိးဘၣ်ဃးဝဲဒၣ်လၢ ပ KNU ပကတိၤတၢ်ပၢတဂၤ ကတိၤတၢ်န့ၣ်လီၤ. ကီၢ်ခဲဝဲဒၣ်အဃိ KNU ခိၣ်နၢ်သ့ၣ်တဖၣ်ရဲၣ်ကျဲၤဝဲဒၣ်တၢ်ဂ့ၢ်တၢ်ကျိၤတဖၣ်အဖၢမုၢ်အဂ့ၢ် KNU ကညီဒီကလုာ်စၢဖှိၣ်ကရၢပှၤကတိၤတၢ်ပၢ ပဒိၣ်စီၤကျၢၢ်စ့စံးဘၣ် KIC ကညီတၢ်ကစီၣ်ဒ်အံၤန့ၣ်လီၤ. တၢ်မိၣ်မၤရၤလီၤန့ၣ် ပမ့ၢ်တဲန့ၣ် ညီလီၤမ့ၢ်နီၤ, ဘၣ်ဆၣ်ဒီးနမိၣ်မၤရၤလီၤတၢ်ဂ့ၢ်တၢ်ကျိၤတခါ ဒၣ်လဲာ်တခါဂ့ၤတခါဂ့ၤမ့ၢ်နီၤ, နကမၤဖျါထီၣ်အမိၢ်ပှၢ်န့ၣ် တမ့ၢ်တၢ်အဘီအညီဘၣ်. တၢ်သ့ၣ်တဖၣ်န့ၣ် ပကြၢးသ့ၣ်ညါနၢ်ပၢၢ်အီၤမ့ၢ်နီၤ. ကညီဒီကလုာ်စၢဖှိၣ်ကရၢကမိၣ်မၤရၤလီၤဝဲ ကီၢ်သူလ့ၤပဒိၣ်အဂီၢ်န့ၣ် တၢ်ဆၢကတီၢ်ဒီး ပတဲလီၤတံၢ်ဒီးတသ့ဒံးဘၣ်. တၢ်ဂ့ၢ်တၢ်ကျိၤလၢပကတဲာ်ကတီၤအီၤ တဝံၤဒံးဘၣ်ဒီး ပအဲၣ်ဒိးဒုးသ့ၣ်ညါဒ်န့ၣ် ဘၣ်ဆၣ်ဒီး အဂ့ၤကတၢၢ် အဆိအချ့ကတၢၢ်မ့ၢ်နီၤ, ခိၣ်နၢ်သ့ၣ်တဖၣ် ရဲၣ်ကျဲၤဝဲဒီး ပအဲၣ်ဒိးဒုးသ့ၣ်ညါဒ်န့ၣ် အိၣ်ဒၣ်လၢတၢ်ဂုာ်ကျဲးစၢးကတဲာ်ကတီၤသးအဖၢမုၢ် လၢအဂ့ၤကတၢၢ်အဆိကတၢၢ်အချ့ကတၢၢ်ကကဲထီၣ်သးအဂီၢ်န့ၣ် ပအဲၣ်ဒိးဒုးသ့ၣ်ညါထဲန့ၣ်လီၤမ့ၢ်နီၤ. လၢန့ၣ်မ့ၢ် ကဲ အဝဲဒၣ်န့ၣ်တၢ်သံကွၢ်ဒီးတဲဝဲဒၣ် ပဟဲက့ၤကဒါက့ၤလၢတချုးဝဲဒၣ်တၢ်တဲတၢ်ဂ့ၢ်ဝဲန့ၣ်ဒီး ပသ့ၣ်ညါလံ ပသရၣ်တီနံ ဒၣ်ဝဲတဲဝဲဒၣ်လၢညါတဘျီလံ တၢ်ကသူၣ်ထီၣ်ဝဲဒၣ်ပဒိၣ်ကီၢ်သူလ့ၤပဒိၣ်ဝဲ တမ့ၢ်လၢထံသဘျ့ကီၢ်သဘျ့, တမ့ၢ်ဒ်သိးလၢပှၤတဖုဃီလၢ ကတိၤဝဲဒၣ် independent ကီၢ်သူလ့ၤပဒိၣ်န့ၣ် တမ့ၢ်ဒၣ်ဝဲန့ၣ်ဘၣ်. အဝဲန့ၣ် ပှၤကတိၤတၢ်ပၢအခိၣ်ကျၢၢ် ထံကီၢ်ဝဲၤတိၤဝဲၤကျိၤခိၣ်ကျၢၢ် တီနံ, သရၣ်တီနံ. အဃိန့ၣ်န့ၣ် ဒီးဝဲဒၣ်ခဲခဲအံၤတဂၤဃီန့ၣ်တဲဒၣ်န့ၣ်န့ၣ် ခီဖျိရဲၣ်ကျဲၤကသီကသီပာ်ဝဲဒၣ် ပကဒုးအိၣ်ထီၣ်ဝဲဒၣ် ထံကီၢ်အဂီၢ်န့ၣ် ဒ်သိးသုတကဲထီၣ် ပဒိၣ်တဖုသုတကဲထီၣ်တၢ်ကီတၢ်ခဲတဂ့ၤ, နရၤလီၤန့ၣ်ညီလီၤနာ်က့ နမၤအီၤန့ၣ်ကီ ဒီးယဆိကမိၣ်သးပှၤဝဲအံၤန့ၣ်န့ၣ် ယဆိကမိၣ်သးလၢအတမၤလိဘၣ်ဝဲဒၣ် ဘၣ်ဃးလၢပဒိၣ်ပၢပြးတၢ်ဂ့ၢ်တၢ်ကျိၤန့ၣ် အတမၤလိဘၣ်လီၤတံၢ်လီၤဆဲးဘၣ် ယနာ်ဘူးလီၤလၢတၢ်ကတိၤဖီခိၣ်န့ၣ်. ဘၣ်မနုၤယတဲဒ်လဲၣ်န့ၣ်န့ၣ် ယကတဲအီၤလၢညီညီဖိကမျၢၢ်ထံဖိကီၢ်ဖိနၢ်ပၢၢ်ဝဲဒၣ် ညီညီဖိန့ၣ်လီၤ. အဝဲအတၢ်ကတိၤန့ၣ်လီၤဂာ်လၢ ယဖိမ့ၢ်အိၣ်မးန့ၣ်ဒီး ယကဟံးယမါ, အတၢ်ကတိၤန့ၣ်ကန့ၣ်, အခီပညီန့ၣ်ဒီး ပကဒုးအိၣ်ဒီးပဒိၣ်န့ၣ် မ့ၢ်တၢ်ကီတၢ်ခဲလီၤ ပဘၣ်ရဲၣ်သဲရဲၣ်ကတီၤလီၤတံၢ်လီၤဆဲးဘၣ် ဘၣ်ဒုးအိၣ်ဒီးပဒိၣ်န့ၣ်လီၤ. တၢ်လၢတၢ်ရဲၣ်သဲရဲၣ်ကတီၤလီၤတံၢ်လီၤဆဲးကအိၣ်ထီၣ်ဘၣ်န့ၣ် တၢ်ဝဲန့ၣ်ပဒိၣ်အတၢ်ဖံးတၢ်မၤ ထံကီၢ်ပဒိၣ်အတၢ်ဖံးတၢ်မၤ, ဒီးနမ့ၢ်သ့ၣ်ညါလၢရဲၣ်သဲရဲၣ်ကတီၤတၢ်လီၤတံၢ်လီၤဆဲးလံဝဲန့ၣ်ဒီး နကိးလီၤသးလၢပဒိၣ်န့ၣ်န့ၣ် အလဲၤကမၣ်ဖဲလဲၣ်ထံလဲၣ်. တၢ်ဝဲအံၤခိၣ်နၢ်တဖၣ်အံၤ မ့ၢ်ကတိၤတၢ်န့ၣ်ဒီး ထဲအတပီလိၣ်လီၤသးဘၣ်. အဒိန့ၣ်ဒီးစံးတၢ်န့ၣ်ဒီး ဟ့ၣ်သုအဒိ, လၢပှၤခရံာ်ဖိန့ၣ်န့ၣ် အါတက့ၢ်အဆိကမိၣ်တၢ်န့ၣ်န့ၣ်လီၤ. ယမ့ၢ်အိၣ်မူလၢပှဲၤ ယမ့ၢ်တအီလၢသံလၢၤဘၣ် ယအိၣ်မူမ့ၢ်ဂ့ၤမ့ၢ်ဝါမ့ၢ်ကၠီမ့ၢ်ဆှံမး ယကဘျၢထံ အဝဲန့ၣ်န့ၣ် ပှၤခရံာ်ဖိအတၢ်ကတိၤ, ဒီးဒ်သိးပှၤတဂၤအံၤန့ၣ်လီၤ. တၢ်မ့ၢ်တၢ်တီနီၢ်နီၢ်န့ၣ်လီၤ လၢနပှဲၤအဃိနကဘၣ်ဘျၢထံတမ့ၢ်ဘၣ်. လၢနကကဲထီၣ်ပှၤခရံာ်ဖိလၢအဂ့ၤအဝါ အပှဲၤအဃိတမ့ၢ်လၢဝံၤမးနကဘၣ်ဘျၢထံတမ့ၢ်ဘၣ်. တၢ်ဘျၢထံန့ၣ်ဒီးမ့ၢ်ဒၣ်တၢ်မၤထွဲယွၤအကလုၢ်ကထါ ကစၢ်ခရံာ်မၤဝဲဒ်န့ၣ်လီၤ. တၢ်လၢတၢ်ပှဲၤန့ၣ်ဟဲလၢလီၢ်ခံလီၤ. ဒီးဒ်န့ၣ်အသိးလီၤ ပကသူၣ်ထီၣ်ကီၢ်သူလ့ၤပဒိၣ်, ကီၢ်သူလ့ၤပဒိၣ် လၢကဟဲအိၣ်ထီၣ်ဝဲအံၤလၢပကရၢ KNU ကိတိာ်ခိၣ်ကျၢၢ်တဲဝဲမ့ၢ်ဂ့ၤ, ဒီးမ့ၢ်က ပဒိၣ်ကျၢၤစ့တဲဝဲဒၣ်မ့ၢ်ဂ့ၤ, အဝဲန့ၣ်န့ၣ် မ့ၢ်ဝဲဒၣ်တၢ်တခါလၢ ပှၤသးပှၢ်တဲဝဲဒၣ် ပှၤလၢအဝံတၢ်တမုာ်ဘၣ်န့ၣ်ဒီး နပျဲဝံအီၤဆီဆူၣ်တဘ့ၣ်မးဝံအီၤတမုာ်ဘၣ်, တၢ်မိၣ်တဝံအသးဘၣ်န့ၣ်, တၢ်လၢအတၢ်မိၣ်ဝံအသးတခါန့ၣ် က့ဒီတဲာ်နဝံန့ၣ် ကၢလီၤပှဲၤတဲာ်ဖျဲၣ်န့ၣ် ဝံအတၢ်တဃၢဘၣ်အီၤဘၣ်. အဝဲအံၤတၢ်ကတိၤကျါအံၤန့ၣ်ဒီး အဝဲသီၣ်ဝဲဒၣ်ဒ်န့ၣ်န့ၣ်လီၤ. တၢ်ဝဲဒီးဆိကမိၣ်လၢယတတဲဘၣ် မ့ၢ်တတဲဘၣ်န့ၣ်ဒီး ထံဖိကီၢ်ဖိတနၢ်ပၢၢ်တၢ်ဂ့ၢ် တၢ်ကျိၤလီၤတံၢ်လီၤဆဲးဘၣ်ဒီး ဒီးတမ့ၢ်လၢပပာ်ဒ့ၣ်ပာ်ကမၣ်လိာ်သးဘၣ်. အဝဲတဲတၢ်ဒ်မ့ၢ်လီၤ နာ်က့ဒီးပှၤလၢပျၢၤတၢ်ဆိကမိၣ်, ပှၤလၢပျၢၤခ့ဟီ ပမ့ၢ်တဲဝဲဒၣ် old generation ပမ့ၢ်တဲ မ့ၢ်သ့မ့ၢ်ဘၣ်မ့ၢ်လၢမ့ၢ်ပှဲၤမးကမၤတၢ် ဟီၣ်ခိၣ်ချၢတၢ်တအိၣ်ဒီဖုဘၣ်. အမဲရကၤကဲဝဲဒၣ်ထံသဘျ့ကီၢ်သဘျ့အနံၣ်ပှဲၤဆံလံလဲၣ်, ပှဲၤကယၤလံလဲၣ်. အပဒိၣ်မးခဲတလၢတပှဲၤဒံးဘၣ်. ပှၤပဒိၣ်ပပှၢ်အလၢအပှဲၤတအိၣ်နီတဖုဘၣ်ဟီၣ်ခိၣ်ချၢအံၤ. နာ်က့ဒီးတၢ်လၢနကဘၣ်ကဲထံကီၢ်ပဒိၣ်န့ၣ် ထံကီၢ်ပဒိၣ်လီၤ. နကဲထံဖိကီၢ်ဖိန့ၣ် နကဘၣ်အိၣ်ဒီးနပဒိၣ်လီၤ. နကဲဝဲဒၣ်တၢ်ခိၣ်တၢ်နၢ် နကဲဝဲဒၣ်ပဒိၣ်ပှၢ်န့ၣ် နကဘၣ်အိၣ်ဒီးထံဖိကီၢ်ဖိန့ၣ်လီၤ. အဝဲတၢ်ဒီးတမ့ၢ်ထံဖိကီၢ်ဖိယဲၢ်ဘၣ်, တမ့ၢ်ပဒိၣ်ယဲၢ်ဘၣ်ဒီး အဃိဒီးပပိာ်ခံတသ့နီတခါဘၣ်တၢ်ကျါ တၢ်မၤဒ်သ့ၣ်တဖၣ်န့ၣ်. အဃိန့ၣ်န့ၣ် ပအဲၣ်ဒိးတဲဝဲဒၣ်လၢ ခိၣ်နၢ်လၢအိၣ်ဒီးတၢ်စိတၢ်ကမီၤသ့ၣ်တဖၣ် အဝဲသ့ၣ်တဖၣ်ပာ်လီၤသးကဒိးန့ၢ်ပှၤတၢ်ဂီၤမူဝံၤခဲလၢာ်ခဲဆ့ မး ကဒုးကဲထီၣ်သးပဒိၣ်, မ့ၢ်အကမၤတၢ်လီၤတံၢ်လီၤဆဲး, တၢ်လၢပှၤဒိးန့ၢ်ထံဖိကီၢ်ဖိအတၢ်ဂီၤန့ၣ် ကဘၣ်မ့ၢ်ဒၣ်ပဒိၣ် ဒီးတၢ်သ့ၣ်တဖၣ်အံၤ ယဆိကမိၣ်သး မ့ၢ်တနၢ်ပၢၢ်ဘၣ်ဟီ မ့ၢ်အလဲၤထီၣ်ဘၣ်တၢ်မၤလိလၢ န့ၣ်ပၠံၣ်ဒီးဟါ ယတိာ်တဘၣ်လီၤတံၢ်ဘၣ်. ဒီးတၢ်မနုၤလၢဟဒုးကတိၤတဲအီၤတၢ်ဒ်လဲၣ်လဲၣ် ယတသ့ၣ်ညါဘၣ်. အဃိန့ၣ် ပတဲလံ ပှၤကညီဖိန့ၣ်န့ၣ် ပကဲပှၤကီၢ်သူလ့ၤဖိဝဲန့ၣ်န့ၣ် ထံကီၢ်လၢအမ့ၢ်ကီၢ်သူလ့ၤန့ၣ် တုၤလၢကီၢ်တဘ့ၣ်တၢ်ကိးဘျီန့ၣ် ကဘၣ်အိၣ်ဒီးပဒိၣ်န့ၣ်လီၤ. ပမ့ၢ်တအိၣ်ဒီးပပဒိၣ်ဘၣ်န့ၣ်ဒီး ပအိၣ်လၢအပူၤန့ၣ် ပအိၣ်ထဲပအ့ၣ်လိာ်ဝၢ်လိာ်သးန့ၣ်လီၤ. ဒီးမၤသံမၤဝီလိာ်သး တၢ်ဆိကမိၣ်ဂၤမံၤဂၤမျိုး ထံၣ်လၢနဂၤတမံၤ နမ့ၢ်တကဲယတၢ်ကရၢကရိဘၣ်န့ၣ်ဒီး နတဘၣ်ဃးဒီးယၤဘၣ်. ဒီးဘျီန့ၣ်ဒီး ထံၣ်ပှၤလၢန့ၣ်တဖုန့ၣ်တမ့ၢ်အပှၤကလုာ်လၢၤဘၣ်, ထံၣ်လၢန့ၣ်တဖုန့ၣ်တမ့ၢ်အပှၤကလုာ်လၢၤဘၣ်. တၢ်မ့ၢ်တၢ်တီနီၢ်နီၢ်န့ၣ် ပှၤလၢအိၣ်လၢကီၢ်သူလ့ၤပူၤန့ၣ် ပဒိၣ်လၢအမ့ၢ်အတီ လၢအဂဲၤဆၢထၢၣ်ဒူဒူတဲာ်တဲာ်ဖျုဖျု လီၤတံၢ်လီၤဆဲး ဒီးဂဲၤဆၢထၢၣ်ဟံးမူဒါမ့ၢ်န့ၢ်ဖဲ တဖှံတဝး 50 မျးကယၤန့ၣ်ဘၣ်လီၤ. အဃိန့ၣ်ဒီးတမၤတၢ်နီတမံၤဘၣ် လၢပှၤမၤတၢ်တဖုဂဲၤဆၢထၢၣ်ဘျီန့ၣ်ဒီး တဲဒိ KTLA, the government of ကီၢ်သူလ့ၤ GOK, GOK အီၤဒီးဂဲၤဆၢထၢၣ်ဒီးကဖီၣ်ဝဲဒၣ် ထံဖိကီၢ်ဖိမ့ၢ်ဂ့ၤ တၢ်လီၢ်တၢ်ကျဲမ့ၢ်ဂ့ၤ ဟံးမူဒါဒီးဖီၣ်ဝဲတန့ၢ်ဂၤဒီးဘၣ် အဝဲန့ၣ်ပှၤတဆီၣ်ထွဲအီၤဘၣ်. ပှၤမ့ၢ်ဆီၣ်ထွဲအီၤဒ်သိးပှၤဆီၣ်ထွဲ KNU ယၤ ပကရၢပၠးန့ၢ်နၤ တအါဘၣ်မၤလီၤ 5 နံၣ်ဘၣ်လီၤ မၤဆိဘၣ်က 5 နံၣ်လီၤ. အဝဲန့ၣ်ယတဲလၢညါတဘျီလံ ခိၣ်နၢ်ဒိၣ်ထီပှၤကူၣ်ဘၣ်ကူၣ်သ့ ဟဲက့ၤနုာ်လီၤ ပာ်ဖှိၣ် ပကမၤပၠးန့ၢ်သု တၢ်မံမီၢ်တၢ်ထံၣ်လၢထံသဘျ့ကီၢ်သဘျ့နီၤ တဘၣ်တမ့ၢ်လၢ ပှၤလဲၤထီၣ်န့ၢ်အကၠိနီတဂၤဘၣ် ယတဲနၤ ကၠိလၢပှၤသူၣ်ထီၣ်ဝဲလၢကီၢ်အမဲရကၤ ယဟးဃုကွၢ်လၢာ်လံ. ကၠိလၢပှၤစံၣ်လီၤထံဃီန့ၣ် ပှၤဃ့ထီၣ်ကီၢ်ကီၢ်န့ၣ်န့ၣ်န့ၣ် မ့ၢ်န့ၣ်ယကလဲၤထီၣ် တအိၣ်ဘၣ်. တၢ်လၢထံလၢကီၢ်ပှၤပှ့ၤလၢသွံၣ်လၢထံ တဘၣ်ဃးလၢပှၤကူၣ်ဘၣ်ကူၣ်သ့ဒိၣ်ထီထဲန့ၣ်ညါဘၣ်. အထံလက်ခီန့ၣ်နီၤ. နာ်က့ဒီးလၢခံဟဲက့ၤတၢ်ဒိၣ်ထီၣ်ထီထီၣ်တၢ်ဂုၤဒီးပသီၣ်ဒီးပလိၣ်ဘၣ်ပှၤကူၣ်သ့အါဂီၢ်န့ၣ်လီၤ. တၢ်လၢထံလၢကီၢ်န့ၣ် ပလိၣ်ပှၤလၢအအဲၣ်ထံအဲၣ်ကီၢ်န့ၣ်လီၤ. တီဒီးထံတီဒီးကီၢ်န့ၣ်လီၤ. တၢ်ဝဲန့ၣ်နီၣ်ဂံၢ်တၢ အဝဲန့ၣ်ပဘၣ်သ့ၣ်ညါ ပကတဲတယူၤဒီး ပတဲတမှံဒၣ်လၢ ပကဘၣ်သ့ ပကဘၣ်ဘၣ် ပကဘၣ်မၤလၢပှဲၤနီၤ. တၢ်တဲဖျါန့ၣ် ပတဲဖျါညါ တၢ် နနီၤလီၤ နတဲဖျါထီၣ်ဘၣ်န့ၣ် တဘူၣ်ဘၣ်န့ၣ် နကဟးတဲတၢ်လၢအဂၤကျါန့ၣ်န့ၣ် မံမီၢ်တဂ့ၤ. အဃိန့ၣ်ဒီး တၢ်လၢ KNU လၢမုၢ်မဆါတနံၤညါန့ၣ် ထီဘိန့ၣ် ယတဲလံ တမ့ၢ်လၢပသးဟ့ personality ဘၣ်. ပှၤနီၢ်ကစၢ်တဂၤတဂၤ ကၠီၣ်သူကၠီၣ်ဝါန့ၣ် နာ်က့ဒီးတၢ်မၤလၢအဝဲကတိၤဝဲသ့ၣ်တဖၣ် တမ့ၢ်ပှၤကညီအတၢ်မၤဘၣ်. ပှၤကညီအတၢ်မၤန့ၣ်န့ၣ် ပသူၣ်ထီၣ်ကီၢ်သူလ့ၤပဒိၣ်န့ၣ်န့ၣ် တလိၣ်လၢအလၢပှဲၤဘၣ်. အဝဲန့ၣ်ပှၤကညီအတၢ်မၤလၢပှၤကညီကဘၣ်မၤဝဲန့ၣ်လီၤ. ကၠီၤပၤအူယံလၢညါမၤဝဲလံ တၢ်သူၣ်ထီၣ်ထံကီၢ်ပဒိၣ်ပှၤ အဃိန့ၣ်န့ၣ် တၢ်လၢယအဲၣ်ဒိးတဲဝဲဒၣ်ပပှၤကလုာ် ပပှၤကညီဖိ လၢမုၢ်မဆါတနံၤညါအံၤ ခိၣ်နၢ်လၢအဒိၣ်ထီၣ်လၢအန့ၢ်ဘၣ်တၢ်စိတၢ်ကမီၤလၢကမျၢၢ်မုၢ်လၢ်တၢ်အီၤ အိၣ်လၢ KNU လီၤဆ့ၣ်နီၤသ့ၣ်တဖၣ်န့ၣ်လီၤ. အမ့ၢ်ကတိၤလီၤတၢ်န့ၣ် တမ့ၢ်ပှၤကညီအတၢ်မၤနီတခါဘၣ် ယတဲတီတီလီၤ. ပှၤကညီအတၢ်မၤ ပှၤကညီထံကီၢ် ကီၢ်သူလ့ၤအတၢ်မၤတမ့ၢ်ဘၣ်. ပကတဲရှဲဒီးတကဲး တမ့ၢ်ကီၢ်သူလ့ၤထံကီၢ်တၢ်ဖံးတၢ်မၤဘၣ်. အဝဲတဲဝဲဝံၤလံ ပဒိၣ်လၢတၢ်ကသူၣ်ထီၣ်ဝဲန့ၣ် တမ့ၢ်ဝဲဒၣ်ပှၤလၢဖုကီၢ်လၢအလီၢ်ကီၢ်ထံသဘျ့ကီၢ်သဘျ့တဲဝဲန့ၣ်ဘၣ်. အမ့ၢ်သူၣ်ထီၣ်လီၤပဒိၣ်လၢ state ကီၢ်စဲၣ်အပဒိၣ်န့ၣ်ဒီး အတၢ်စိတၢ်ကမီၤ အကလဲၤမၤန့ၢ်တၢ်စိတၢ်ကမီၤဖဲလဲၣ်. ကျဲအဂၤကလဲၤကတိၤဒီးထံကီၢ်ဂၤပဒိၣ်ပှၤတသ့နီတခါဘၣ်. အကဘၣ်လဲၤဝဲန့ၣ်ပၠံၤဒီးလီၤ. အကဘၣ်လဲၤကတိၤဝဲဒၣ်ဒီးကီၢ်ပယီၤပဒိၣ်န့ၣ်လီၤ. ဒီးမ့ၢ်မၤန့ၢ်တၢ်ခွဲးတၢ်ယာ်ဖဲဒီးမၤန့ၢ် မ့ၢ်တမၤန့ၢ်ဒီးဝံၤလီၤ. အဝဲန့ၣ်ပဘၣ်သ့ၣ်ညါအီၤလီၤတံၢ်လီၤဆဲး. ထံကီၢ်ကီၢ်စဲၣ်တဘ့ၣ်အပဒိၣ်ပပှၢ်န့ၣ် အကထုးထီၣ်ကျိၣ်ကထုးထီၣ်စ့ အကမၤတၢ်ဖဲအသးန့ၣ် တသ့နီတမံၤဘၣ်. အဝဲန့ၣ်ပဘၣ်သ့ၣ်ညါအီၤရှဲရှဲပျီပျီ, နအိၣ်ဒီး self determination နအိၣ်တၢ်ကျါန့ၣ်ဒုးအအိၣ်မး နမၤသ့မး, နာ်က့ဒီးနတၢ်စိတၢ်ကမီၤဒိၣ်တုာ်ခိၣ်ပှဲၤန့ၣ် အိၣ်ဝဲဒၣ်တသ့ဘၣ်. တၢ်ဝဲန့ၣ်ပအဲၣ်ဒိးတဲဒၣ်လၢပပှၤကညီဖိ KNU ခိၣ်နၢ်လၢအကတိၤလီၤတၢ်လၢတၢ်ကစီၣ်လၢၤဘၣ်န့ၣ် ဟးတဲဒၣ်ကအံၤ, ပှၤထံဂုၤကီၢ်ဂၤမ့ၢ်နၢ်ပၢၢ် ပမဲာ်ဆှးလၢာ်ကၠီလီၤ တကးလံၤသုဘၣ်. အဃိဒီးယအဲၣ်ဒိးလၢတၢ်ကစီၣ်တဘ့ၣ်အံၤန့ၣ်ဒီး ခိၣ်နၢ်သ့ၣ်တဖၣ် ကဒိကနၣ်အီၤလီၤတံၢ်လီၤဆဲး, ဖဲအိၣ်လၢပှၤထံပှၤကီၢ် ပမ့ၢ်ဘၣ်တဲဒီး ပူၤပှၤလံမး တၢ်ဖံးတၢ်မၤတကြၢးလၢပမၤလၢၤဘၣ်. နာ်က့မ့ၢ်အိၣ်ဖုဘီတဲဒီးထီဘိလီၤ, ပအီၣ်ဒ်မုၢ် ပဘၣ်ဃဲၤဒ်မုၢ်, ပအီၣ်နွဲၣ်အတံၢ်န့ၣ် ပဘၣ်ဃဲၤနွဲၣ်အမုၢ် ဒီးတၢ်ဝဲအံၤဒီးလီၤဂာ်လၢအတပူၤဒံးဒီးပှၤဘၣ်, ပအိၣ်မူပသးဝး ပကသးဒ်အံၤအခါန့ၣ်ဒီး ကီၢ်သူလ့ၤအတၢ်ဖံးတၢ်မၤဝဲပဘၣ်မၤန့ၣ်လီၤ. ဒီးပဘၣ်ဟ့ၣ်လီၤပဆၢပကတီၢ်န့ၣ်လီၤ. အဃိန့ၣ် ပဝဲပှၤကညီတကလုာ်အံၤန့ၣ်န့ၣ် ပမ့ၢ်န့ၢ်ဘၣ်ခိၣ်နၢ် ဒ်သိးလၢမုၢ်မဆါတနံၤညါအံၤ လၢအကတိၤလီၤတၢ်တၢ်ကစီၣ်ပူၤသ့ၣ်တဖၣ်အံၤဒီး ဘၣ်ဃးဒီးထံကီၢ်န့ၣ်ဒီး ကဘၣ်ဒံး ပှဲၤကၠိပှဲၤဃၣ်လဲၣ် ပတသ့ၣ်ညါဘၣ်, တဲသုတီတီလီၤ, တၢ်အိၣ်မူမ့ၢ်ဒ်န့ၣ်န့ၣ်. အဃိလၢတၢ်အိၣ်မူခိၣ်နၢ်တဖုအိၣ်မူတလီၤတံၢ်လီၤဆဲးဘၣ်အဃိဒီး ဒုးအိၣ်ထီၣ်ဝဲဒၣ်တၢ်ထံၣ်အါဖု တၢ်နၢ်ပၢၢ်အါဖုလၢတၢ်ကရၢကရိအကျါ, လၢ DKBA န့ၣ်ထီၣ်တမံၤ, လၢ PC န့ၣ်ထီၣ်တမံၤ, BGF ထီၣ်တမံၤ, KTLA ထီၣ်တမံၤ, KNU ထီၣ်တမံၤ, နာ်က့ KNU ဒီးပၢဘၣ်ဒၣ် KNLA KNDO အဃိန့ၣ်ဒီး ကသါဝဲန့ၣ်ဒံး, ယတဲဒၣ် KNLA ဒီး KNDO အမ့ၢ်ဆှါထီၣ်တကဲမး, ကိးညါလၢအတဆှါဂ့ၤဂ့ၤဘၣ် ပိာ်တယူၤပှၤခံဒီး ပဘၣ်စံးဘျုးဒံး, အဝဲန့ၣ်မ့ၢ်တၢ်ဂ့ၤတခါအံၤ တၢ်လီၤမုၢ်လီၤဖးတအိၣ်ဘၣ်. အဃိန့ၣ်န့ၣ် ယအဲၣ်ဒိးတဲကတိၤသကိးတၢ်ဒီးမိၢ်ပၢ်ခိၣ်နၢ်သရၣ်သမါ တမ့ၢ်လၢယဟဲဒီးထီဒါဝဲဒၣ် ပှၤသးပှၢ်တဂၤယၤတၢ်ကတိၤဘၣ်. အနီၢ်ကီၢ်ဒ်ခိၣ်နၢ်တဂၤလၢအိၣ်ဝဲဒၣ်လၢကီၢ်သူလ့ၤအပူၤန့ၣ် ကတိၤတၢ်ကတဘၣ်ဘၣ်. တၢ်ကတိၤဒၣ်ဝဲတမ့ၢ်ခိၣ်နၢ်လၢအိၣ်ဒီးတၢ်သူၣ်ဒူသးဒူဘၣ်. အဝဲန့ၣ်ပျီပျီရှဲရှဲန့ၣ်လီၤ. ကဖိမ့ၢ်အိၣ်မးဒီး ယကဟံးယမါန့ၣ်ဒီး ပှၤဟးဂီၤဖိအတၢ်ရဲၣ်တၢ်ကျဲၤလီၤ. ယမၤတၢ်ရဲၣ်သဲရဲၣ်ကတီၤဒီး မ့ၢ်လီၤတံၢ်လီၤဆဲး မ့ၢ်သ့မ့ၢ်ဘၣ်ဒီး ယကကဲထီၣ်ပဒိၣ်န့ၣ်လီၤ. ကီၢ်အမဲရကၤ ပပာ်ပနီၣ်လၢဟီၣ်ခိၣ်ဒီတဘ့ၣ်လၢအဂ့ၤကတၢၢ် ပဒိၣ်လၢအဂ့ၤကတၢၢ် ပၢတၢ်ပြးတၢ်လၢဟီၣ်ခိၣ်ချၢ အဝဲဒၣ် government system န့ၣ်ဂ့ၤကတၢၢ် အ့ၣ်လိာ်ဆိးက့လိာ်တၢ်ဘၣ်ဂ့ၢ်ကွံာ်န့ၣ်အိၣ်န့ၣ်လီၤ. တၢ်လၢပဒိၣ်န့ၣ်ဒီးပဒိၣ်န့ၣ်လီၤ. သုတဘၣ်ပျံၤလၢသုလၢပှဲၤပှဲၤ သုကမၤကမၣ်တၢ် သုတဘၣ် အဝဲဟးတဲထီၣ်တၢ်တကြၢးဒၣ်လီၤ. သုတကဲထီၣ်တၢ်မဲာ်ခိၣ်မဲာ်ဆှးလၢ ဒီးအကဲပှၤပူထီၣ်လီထီၣ်တၢ်ခါ မဲာ်တဆှးဂၤဒီး အဝဲအံၤမ့ၢ်တၢ်တခါလၢ ပကြၢးဆိကမိၣ်က့ၤ ပခိၣ်ပနၢ်ပန့ၢ်ဘၣ်ခိၣ်နၢ်သ့ၣ်တဖၣ်အံၤ မၤသးဒ်လဲၣ်. ဆၢထၢၣ်လၢပပှၤကညီအဂီၢ် ဘူၣ်ထဲလဲၣ် တီထဲလဲၣ် တၢ်သူၣ်ဒူသးဒူအိၣ်ထဲလဲၣ် အဝဲန့ၣ်ပကကွၢ်သကိး ဆိကမိၣ်သကိး ဒီးအဝဲ တၢ်လၢယအဲၣ်ဒိးတဲလၢအဂၤတခါန့ၣ်န့ၣ် ဘၣ်ဃးတၢ်ကတိၤဝဲအံၤဒီး ပကဆဲးလဲၤဆူညါတစဲးဖိ အဝဲဘၣ်ဃးလၢ ပကီၢ်သူလ့ၤ မ့ၢ်ကမံၤယါလဲၣ် တၢ်သ့ၣ်တဖၣ်န့ၣ် ပကြၢးသ့ၣ်ညါနၢ်ပၢၢ် ပဒိၣ်စီၤကျၢၤစ့ စံးဘၣ် KIC ကညီတၢ်ကစီၣ် ကျၢၤစ့ ပဒိၣ်စီၤကျၢၤစ့ တၢ်ဘူၣ်မၤရၤလီၤန့ၣ် ပမ့ၢ်တဲန့ၣ် ညီလီၤမးနီၤ. ကနၣ်တကဲးနီၤ အဝဲခိၣ်ခံခိၣ်လာ် ဒီကလုာ်စၢဖှိၣ်ကရၢပှၤကတိၤတၢ်ပ ပဒိၣ်စီၤကျၢၤစ့စံးဘၣ် ဒီကလုာ်ကရၢပဒိၣ်စီၤကျၢၤစ့ လ့ဂၤတဲဝဲဒၣ် ပတၢ်တဘိးဘၣ်ရၤလီၤပဒိၣ်ဒံး ပှၤသံကွၢ်နၤတ့တၢ်ဂၤန့ၣ်န့ၣ် အတပီဘၣ်ဂီၢ်က့ၤဆိဘၣ်. ယတဲတီတီလီၤ. အမ့မ့ၢ်လၢဟီၣ်ခိၣ်မဲာ်ညါတၢ်ကစီၣ်ဒံး လီၤမဲာ်ဆှးတဆံးတၢ်ဘၣ် တဲရှဲရှဲပျီပျီလီၤ. လ့ဟီန့ၣ်ကိးဝဲဒၣ်လၢပဒိၣ်လံ မ့ၢ်ကဟီပဒိၣ်တဂၤတဲလီၤတၢ်လၢပတရၤလီၤပဒိၣ်ဘၣ် ပကဲပဒိၣ်တသ့ဒံးဘၣ် ပဘူၣ်ဒံးဘၣ် ပအိၣ်ဒီးတၢ်ပျံၤတၢ်ဖုး မ့ၢ်ဒ်န့ၣ်ဟီဒီး ကမ့ၢ်ကဲကဲပဒိၣ်လၢခါဃီလၢ ပသရၣ်တီနံၤတဲဝဲန့ၣ်လီၤ. ကုၢ်အိၣ်ပှၢ်အိၣ်အပဒိၣ် တၢ်တကျါန့ၣ်လီၤ. ဒီးကုၢ်အိၣ်ပှၢ်အိၣ်အပဒိၣ်ဒီး အကမၤဝဲဒၣ်ကုၢ်အိၣ်ပှၢ်အိၣ်အတၢ်သိၣ်တၢ်သီလီၤ. ဒီးတၢ်သိၣ်တၢ်သီန့ၣ်ဒီးကအိၣ်ဖဲလီၤ. အတၢ်သိၣ်တၢ်သီ အထီၣ်မိၢ်ပှၢ်န့ၣ်အိၣ်ဖဲလီၤ. ဝဲသူမဲကျိဃိၣ်လိာ်ကျိကျါန့ၣ် နမၤတၢ်မ့ၢ်ကမၣ်ဒီး လဲၤဖၢလီၤဝဲနၤဖဲန့ၣ်န့ၣ် အထီၣ်လၢကသိၣ်တၢ်ကသီတၢ်အဂီၢ်တအိၣ်နီတခါ တၢ်ပှၤကစၢၢ် ပှၤမံခိၣ်ပှၢ်လၢ်တၢ်သိၣ်တၢ်သီ ပှၤမံခိၣ်ပှၢ်လၢ်ပဒိၣ်ပပှၢ် တၢ်လၢပတဲအီၤသ့ၣ်တဖၣ်ဒီး ပတဲဒၣ်အဝံၣ်အဘျဲဘျဲအဆၢဆၢဆါဆါလီၤ. နာ်က့ဒီး ပတသူၣ်ဟ့သးကါ နီတဂၤဘၣ်. ပဆ့ၣ်နီၤတဲသကိးတၢ်သ့ ဆ့ၣ်နီၤအီၣ်သကိးမ့ၢ်သ့ နာ်က့တၢ်မၤသ့ၣ်တဖၣ်ပအဲၣ်ဒိးလၢ ပမၤဆှိလီၤခိၣ်ဒီးမၤတၢ်တဂ့ၤ ပဘၣ်တဲနၢ်ဟူနၢ်သါထံဖိကီၢ်ဖိလီၤတံၢ်လီၤဆဲး တၢ်လၢပတဲထီၣ်သ့ၣ်တဖၣ်ဒီး ကဘၣ်ကဲထီၣ်တၢ်ဂံၢ်တၢ်ဘါလၢပထံပကီၢ်အဂီၢ်. နကတိၤတၢ်ဒ်ကျါဒၣ် ကဲထီၣ်တၢ်ဂံၢ်တၢ်ဘါလၢပယီၤအဂီၢ်လဲၤလဲၤလီၤဒီး ပယီၤအတၢ်မၤဒီးကဲထီၣ်ပယီၤတၢ်ဂံၢ်တၢ်ဘါလီၤ. အဃိန့ၣ်န့ၣ် ဘၣ်မနုၤလၢယတဲမုၢ်ကိၣ်လၢ ပဒိၣ်ပပှၢ်တကျါအံၤဒီး ကဲမှံခိၣ်သိၣ်လၢ် ပဒိၣ်ပပှၢ်လီၤဒီး အတၢ်သိၣ်တၢ်သီဒီးအလီအတၢ်စံၣ်ညီၣ်ကွီၢ်ဒီးအိၣ်ဖဲသူမဲကျိန့ၣ်န့ၣ် တစှၤလံဘၣ်. မုၢ်ယူာ်ကျိ သူမဲကျိ ဃိၣ်လိာ်ကျိ ပှ့ၤလိာ်ကျိန့ၣ်န့ၣ် လဲၤဖၢလီၤပှၤကညီဖဲန့ၣ်တစှၤလံဘၣ်. အဃိန့ၣ် ပှၤတဖုအံၤန့ၣ်ဒီး ပမ့ၢ်တဆီတလဲ ပမ့ၢ်အိၣ်မူထံဖိကီၢ်ဖိသ့ၣ်တဖၣ်န့ၣ်ဒီး ယတဲဒၣ်ထဲအံၤဒုး ကြၢးလၢဒီး တသ့ၣ်ညါဘၣ် မ့ၢ်ကမၣ်လၢယၤဟါ, ယနၢ်ပၢၢ်ယၤဒၣ် မဲာ်ချံအါဂၤ မိၢ်အါဂၤ ပၢ်အါဂၤဖိန့ၣ်ဒီး ဝဲဒၣ်အိၣ်မျိုးမျိုးလီၤ. ကျဲအါဘိ ထိၣ်ဆံၣ်အါဒု တဲဒၣ်, မ့ၢ်တကွ့တဒုန့ၣ် ကွီတဒု မ့ၢ်တကွ့တဒုန့ၣ် ပျၢ်တဒုလီၤ. အဝဲန့ၣ်ဒုးပတူၢ်လိာ်သ့လီၤ. အဃိန့ၣ်န့ၣ် နၤယၤ ကညီမိၢ်ဖိ လၢကီၢ်သူလ့ၤခဲလၢာ်ခဲဆ့ ပအဲၣ်ဒိးတဲတၢ်လၢ ပှၤတဂၤလၢအတကိးလီၤသးပဒိၣ်ဘၣ်, ဒီးပှၤလၢ interview တၢ်ကိးလၢပဒိၣ်, ဒီးကနၣ်ဖဲန့ၣ်ဘျီ ခိၣ်ခံခိၣ်လာ်လၢာ်ကၠီ ပှၤ interview တၢ်တဂၤန့ၣ်ဒီး မ့ၢ်အလဲၤန့ၢ်ဘၣ်ဝဲဖဲလဲၣ်ဘၣ်လဲၣ် တသ့ၣ်ညါက့ၤဘၣ်. အဝဲအံၤမ့ၢ်တၢ်တခါလၢပကြၢးမၤဘၣ်က့ၤအီၤ, ပပာ်ပသးကွၢ်ညီကလာ် ပကတိၤတၢ် ဒီးသီၣ်လီၤတလိၤကျၢၤဒံးဘၣ်. အဝဲတဲဒၣ်လၢပပဒိၣ် ကီၢ်သူလ့ၤ KNU ပဒိၣ်ကျဲးစ့, ပဒိၣ်ကျဲးစ့အတဲတၢ်ဒီး တကျးဒၣ်ဂၤဒီး အတတဲပဒိၣ်အတၢ်မၤနီတစဲး ပှၤကိးလီၤလၢပဒိၣ်န့ၣ်ဒီးဖးဂ့ၤလံမး. အဃိန့ၣ်န့ၣ် ပကလဲၤဆူညါဒီးပကနၣ်သကိးန့ၣ်လီၤ. အဝဲတဲဒၣ်မ့ၢ်ပဘၣ်ကတဲာ်ကတီၤသး အဝဲန့ၣ်တၢ်ခါန့ၣ်တူၢ်သ့လီၤ. နာ်က့လီၤ တၢ်လၢတၢ်ကတဲာ်ကတီၤန့ၣ်ဒီး နမ့ၢ်လဲၤဟုၣ်အီၣ်ညၣ်န့ၣ်ဒီး နဘၣ်ကတဲာ်ကတီၤဝဲဒၣ်ပှၤ တၢ်လၢအဘၣ်ထွဲဘၣ်ဃးဒီး တၢ်လဲၤလၢထံကျိပူၤ လၢညၣ်, မ့ၢ်လဲၤလၢပှၢ်ပူၤဒီး နဘၣ်ကတဲာ်ကတီၤကျိဝၣ် တၢ်လၢအဘၣ်ဃးဒီးသ့ၣ်ပှၢ်ဝၣ်ပှၢ်. အဃိန့ၣ်န့ၣ် ပဝဲပှၤကညီတကလုာ်န့ၣ်ဒီး ပခိၣ်ပနၢ်န့ၣ်ဒီး ပတဲတ့ၢ်လံ. လၢညါမဟါန့ၣ် ယကတိၤလီၤတၢ်တဘ့ၣ်ဒီး ပဒိၣ်အဆါန့ၣ်ဒီး တမ့ၢ်လၢသ့အလဲၣ်အဘၣ်ထံၣ်န့ၣ်ညါဘၣ်, တက့တၢ်သူၣ်ဒူသးဒူ အဝဲမ့ၢ်ခိးဝဲဒၣ်လၢအကီၢ်ဘ့ၣ်လၢပှဲၤလံ 1947, 46, 47, အ့ကလဲၣ် Brady က့ၤဝံၤ 48 ဒီးဃ့တၢ်သဘျ့န့ၢ်ဝဲလဲၣ်. အမ့ၢ်အိၣ်ခိးတၢ်ဒ်သိးပှၤကညီအိၣ်ခိးတၢ်ခဲကျါယဲၢ်, တၢ်ပှၤမၤတၢ်တမုာ်ဘၣ်န့ၣ် အတဲတပူၤတဲဖျဲးအသးလီၤ. ယတဲသု ထဲန့ၣ်တဆိကမိၣ်သုသ့ၣ်ညါလီၤ. အီၣ်ဆါမ့ၢ်အိၣ်ခိးတၢ်ကါန့ၣ်ခဲဒုး အထံအကီၢ်တအိၣ်ဘၣ် တုၤမုၢ်ဆါန့ၣ် အ့ၣ်လိာ်တိၢ်နါလိာ်သး ဒ်သိးပှၤကညီအံၤ တပိာ်ဒီဝ့ၢ်. အဃိန့ၣ်န့ၣ် ပအဲၣ်ဒိးဒုးသ့ၣ်ညါက့ၤ ထံဖိကီၢ်ဖိကမျၢၢ် ပလိၣ်ဘၣ်ခိၣ်နၢ်လၢအိၣ်ဒီးတၢ်သူၣ်ဒူသးဒူ တၢ်သိၣ်တီသးရၤလၢဂဲၤဆၢထၢၣ်ကတိၤထံသဘျ့ကီၢ်သဘျ့န့ၣ်လီၤ. ပဖုနၢၤဒါဒုးဂဲၤဆၢထၢၣ် နာ်က့ဒီးဂဲၤဆၢထၢၣ်ခီဖျိလၢပှၤအိၣ်လၢကပိာ်ကပၤသ့ၣ်တဖၣ်ဒီး ပှၤဒိၣ်ပှၤထီတအိၣ်ဘၣ်ဒီး အိၣ်ဒၣ်ဖိဒံတကွ့မ့ၢ် ကွ့လ့ကွီလီန့ၣ်အိၣ်က့ၤ ဒီးလဲၤဒီး မၤဝဲ ဖဲတၢ်သံအိၣ်ဒီးန့ၣ် မၤဝဲဂ့ၤကတၢၢ်လံ အဝဲန့ၣ်ယပာ်ကဖၢလၢသးလီၤ. မၤဝဲဂ့ၤကတၢၢ်တၢ်ခီ နာ်က့ပနာ်သပှၢ်ကတၢၢ် မုၢ်ကအိၣ်တနံၤ တၢ်ကဲကၠိၣ်တၢ်ဃူတၢ်ဖိးတၢ်ခဲလၢာ်ကဘၣ်လီၤဘၣ်စးဂ့ၤဒိၣ်န့ၢ်ဒံးအလီၢ်အကျဲ ပှၤအါဖုအါဂီၢ်ပာ်ဖှိၣ်ထီၣ်က့ၤသး တမ့ၢ်ထဲခ့ၣ်ကဲလံ နမ့ၢ်ထဲ KTLA ဖုကဒုးန့ၣ်ကီၢ်ဒီး နမံမီၢ်ယၤ ကွၢ်နမံကဲယၤ, နမံထီၣ်ပျါနာ်က့တန့ၢ်ဘၣ်. ပကဘၣ်ဟဲက့ၤန့ၣ် နာ်က့ဒီး ပအဲၣ်ဒိးတဲန့ၣ်မ့ၢ်ဝဲဒၣ်ကျဲတခါ ဒီးတၢ်သူၣ်ဒူသးဒူတခါလၢဆီလီၤဝဲဒၣ် KTLA န့ၣ်န့ၣ်ဒီး အဝဲန့ၣ်မ့ၢ်တၢ်တခါယအဲၣ်ဒိးတဲအီၤဒ်န့ၣ်န့ၣ်လီၤ. အဝဲန့ၣ်ဘၣ်ဃးဝဲဒၣ်လၢ ပဒိၣ်ကျၢၤစ့အတၢ်ကတိၤလီၤ ပကိးအီၤလၢပဒိၣ်ဒီးအဝဲတဲတၢ်တကျးဒၣ်လီၤဒီး ပမ့ၢ်ကိးအီၤလၢပဒိၣ်ဒီး ပကကဲထီၣ်ပှၤပူထီၣ်လီထီၣ်တၢ်ဖိ ဒီးပှၤကတိၤတရီတပါတၢ်ဖိ အဃိပကကဲအီၤဝဲဒၣ် KNU ခိၣ်နၢ်တဂၤ ကတိၤလီၤတၢ်န့ၣ်လီၤ. KIC ကညီတၢ်ကစီၣ်ဒ်န့ၣ်လီၤ. တၢ်မိၣ်မၤရၤလီၤန့ၣ် ပမ့ၢ်တဲန့ၣ် အညီအချံကတၢၢ်ကကဲထီၣ်သးအဂီၢ်န့ၣ် ပအဲၣ်ဒိးဒုးသ့ၣ်ညါထဲန့ၣ်လီၤမ့ၢ်နီၤ. လၢန့ၣ်အမဲာ်ညါ 1949 နံၣ် တၢ်ပၢၢ်ဆၢစးထီၣ်အဆၢကတီၢ် တၢ်ဘိးဘၣ်ရၤလီၤဝဲကီၢ်သူလ့ၤပဒိၣ်လၢအမ့ၢ် KGB ကီၢ်သူလ့ၤ government body ဘၣ်ဆၣ် ခီဖျိတၢ်မၤလၢပှဲၤထီၣ်တၢ်ဂ့ၢ်တၢ်ကျိၤအမိၢ်လံၤမိၢ်ပှၢ်တန့ၢ်ဘၣ်အဃိ ကဲထီၣ်ဝဲဒၣ်တၢ်မၤလိလၢပဂီၢ်အဂ့ၢ် ပဒိၣ်စီၤကျၢၤစ့တဲအါထီၣ်စ့ၢ်ကီးဝဲဒၣ်န့ၣ်လီၤ. ဒ်န့ၣ်အသိး ပဘိးဘၣ်ရၤလီၤကီၢ်သူလ့ၤပဒိၣ်ဝံၤဘၣ်ဆၣ် ပမၤဖျါထီၣ်တၢ်ဂ့ၢ်တၢ်ကျိၤအမိၢ်လံၤမိၢ်ပှၢ်မ့ၢ်တန့ၢ်ဘၣ်န့ၣ် ကကဲထီၣ်တၢ်မဲာ်ဆှးနါဆှးလၢထံဂုၤကီၢ်ဂၤအမဲာ်ညါ ခီဖျိတကီၢ်ခါခဲအံၤ ထံဂုၤကီၢ်ဂၤအသနၢၣ်န့ၣ် မ့ၢ်တၢ်လၢအရ့ဒိၣ်တခါအဂ့ၢ် KNU စံးဝဲဒၣ်န့ၣ်လီၤ. တကတီၢ်ဃီ တၢ်ဘိးဘၣ်ရၤလီၤကီၢ်သူလ့ၤပဒိၣ်ဒီးအတၢ်ဖံးတၢ်မၤမ့ၢ်ဝံၤန့ၣ် တၢ်ကဒုးလိၣ်ထီၣ်ဖးထီၣ်ဝဲထံဖိကီၢ်ဖိလၢအအိၣ်လၢကီၢ်သူလ့ၤအပူၤသ့ၣ်တဖၣ်အဂီၢ် ထံဖိကီၢ်ဖိလံၤအုၣ်သးလၢကီၢ်သူလ့ၤဒီတဘ့ၣ်အပတီၢ်အဂ့ၢ် သ့ၣ်ညါဘၣ်လၢ KNU အပှၤဘၣ်မူဘၣ်ဒါအအိၣ်န့ၣ်လီၤ. ကဲ, အဝဲယကဟဲက့ၤကဒါဘၣ်ဃးလၢထံဖိကီၢ်ဖိနီၣ်ဂံၢ်တကဲး, ယတဲတ့ၢ်လံတၢ်လၢထံဖိကီၢ်ဖိနီၣ်ဂံၢ်န့ၣ်ဒီး တၢ်လၢ KTLA န့ၣ်မၤတၢ်တကမၣ်ဘၣ်, NUG န့ၣ်မၤတၢ်တကမၣ်ဘၣ်. NUG န့ၣ် အဝဲကပူထီၣ်တၢ်န့ၣ်ဒီး အဝဲသ့ၣ်ညါဝဲလံ. အဝဲခီဖျိလၢ clear သးဒ်သိး government ပဒိၣ်တခါ force သး ပှၤမ့ၢ်တတူၢ်လိာ်နာ်က့န့ၣ်ဒီး တုၤလၢအဝဲသ့ၣ်ကစၢ် လၢကပုၢ်ထီၣ်တၢ်ဆိဒီးတချုးမၤတၢ်နီတမံၤန့ၣ် အဝဲသ့ၣ်ကိးလီၤဆီသးလၢပဒိၣ်လံ. ဘၣ်မနုၤလဲၣ် ပဒိၣ်ဒီး government န့ၣ် အဝဲအိၣ်ဒီး power လီၤတံၢ်လီၤဆဲး လၢကမၤတၢ်န့ၣ်လီၤ. ပှၤတူၢ်လိာ်တတူၢ်လိာ်န့ၣ်ဒီး အကျၢၤဖဲလဲၣ်, အဘၣ်ထဲလဲၣ်, အထံဖိကီၢ်ဖိအိၣ်လီၢ်ခံထဲလဲၣ်. နမ့ၢ်ခိၣ်ဒ်သိး KNU ဒီး အထံဖိကီၢ်ဖိဆီၣ်ထွဲအီၤတၢ်နံၣ်ဃုဆံနွံဆံတၢ် ကိးလီၤသးပဒိၣ်တဘူၣ်လၢၤနီတဘျီ ပှၤလၢပှၤဂဲၤဆၢထၢၣ်အ့ၣ်လိာ်ပှၤသးဒီး ပှၤကိးလီၤသးပဒိၣ် တၢ်သးန့ၣ်တၢ်သ့ၣ်တဖၣ်န့ၣ် ပကြၢးကွၢ်လိ တၢ်လၢအဂ့ၤသ့ၣ်တဖၣ်န့ၣ် ပအဲၣ်ဒိးတဲန့ၣ်န့ၣ် ဘၣ်မနုၤတဘျီခါန့ၣ်ဒီး ပကတိၤသကိးဒီး KNU ခိၣ်နၢ် ယသကိးတဂၤ အဝဲဒၣ်ဘၣ်လၢပယီၤန့ၣ်ဒီး ဟဲက့ၤဟ့ၣ်လီၤကွံာ်အသး ပှၤ 34 ဘျီန့ၣ်ဒီး မ့ၢ်တဲဒီးတဲလၢ ပှၤကျါန့ၣ်တဘၣ်မၤသံအီၤတဂ့ၤ ပှၤဟဲက့ၤလီၤသးန့ၣ် တ့လီၤန့ၢ်အီၤဃိာ်ဒီးဒုးအိၣ်ဒီးသိၣ်လိဟ့ၣ်တၢ်သ့ၣ်ညါနၢ်ပၢၢ် ဒီးသုးခိၣ်တကျါန့ၣ် တဲဒၣ်ဒ်လဲၣ် ပဒိၣ်ပှၤတဂၤန့ၣ် ကိးလီၤသးလၢသုးခိၣ်ပဒိၣ်ပှၤန့ၣ် ဒီးနဆှၢလီၤစ့သု နလုၢ်အီၣ်မ့ၢ်ကဲဒီး ပကကွၢ်န့ၢ်နၤသု ဒီးနမ့ၢ်ဆိကမိၣ်ဒီးက့ၤတၢ်ကတိၤဖျၢၣ်ဒီး နမ့ၢ်ကနၣ်လၢတၢ်ကတိၤပှၤတနၢ်ပၢၢ်တၢ်ဒီး အဘၣ်ကဲဃဲဒီး နာ်က့နမ့ၢ်ခူၣ် နမ့ၢ်ခူၣ်ဒီးယိာ်ယိာ် ဆိကမိၣ်ယိာ်ယိာ် ပလ့ၢ်ကွၢ်လီၤတံၢ်လီၤဆဲးန့ၣ်ဒီး ကုၢ်ပူၤပှၢ်ပူၤ အပဒိၣ်ပပှၢ် ကုၢ်ပူၤပှၢ်ပူၤ အခိၣ်အနၢ်ကတိၤတၢ်န့ၣ် သီဒ်သိးကုၢ်ပူၤပှၢ်ပူၤန့ၣ်လီၤ. အဃိဒီးကိးလီၤသးပဒိၣ်တဘူၣ်ယဲ တၢ်ကိးလီၤသးပဒိၣ်တဘူၣ်တဘူၣ်ဒီး အတမၤတၢ်လၢပှၤကလုာ် မ့ၢ်တဲလၢတၢ်ကတိၤဒ်သ့ၣ်တဖၣ်န့ၣ် တမ့ၢ်ပှၤမၤလၢပှၤကလုာ်အဂီၢ်နီတဘျီ အတမၤဘူးဘၣ်တၢ်နီတဘျီဘၣ်လၢပှၤကလုာ်အဂီၢ်န့ၣ် အိၣ်ဒၣ်ကမျၢၢ်လုၢ်အီၣ်အဂီၢ်န့ၣ် ကမျၢၢ်လုၢ်အီၣ်မၤမၤအဃိန့ၣ်ဒီး အဝဲကဘၣ်လုၢ်အီၣ်ပှၤ 34 ဒီးလုၢ်အီၣ်ဝဲတန့ၢ်ကဲဃဲဘၣ်. ပမ့ၢ်တဲတၢ်ကတိၤမုၢ်ဆ့ၣ်မ့ၢ်ကွၢ်မး တၢ်လၢကၢ်လီၤလဲၣ်နုာ်လီၤဖီၣ်ထီၣ်ကျိဒီး ကမျၢၢ်လုၢ်အီၣ်လုၢ်အီၣ်လုၢ်အီၣ်အဃိဒီး ပဒုၣ်ဒါဟဲက့ၤလီၤ နမ့ၢ် အလုၢ်အီၣ်ဒုၣ်ဒါဒုးအိၣ်ထီၣ်တၢ်ပၢတၢ်ပြးက့ၤအဂီၢ် တၢ်လၢထံကီၢ်ပဒိၣ်ပပှၢ် တၢ်ခဲလၢာ်ခဲဆ့န့ၣ်အိၣ်ဒီး အတၢ်သိၣ်တၢ်သီစံၣ်ညီၣ်ကွီၢ်ရူတ့ အိၣ်ဒီးတၢ်ကမၣ်လီၤဃိာ် ပှၤဘၣ်တၢ်ကမၣ်အလီၢ် ပတဲမုၢ်ကလံ တၢ် KNU ဒီးတၢ်ကမၣ်အလီၢ်အဃိာ်အထီၣ်န့ၣ်ဒီး အိၣ်ဖဲသူဝဲကျိန့ၣ်ဒီး နမၤတၢ်လီၤနၤဖဲန့ၣ်လီၤ. လၢမုၢ်ယူၤကျိ တၢ်လီၤအဃိာ်လိာ်ကျိ တဲလီၤဖဲန့ၣ် ပူၤလိာ်ကျိ အထီၣ်ဖးဒိၣ်န့ၣ်အိၣ်ဖဲန့ၣ်ဒီး အဃိန့ၣ်ဒီး တၢ်ဝဲအံၤ ယနာ်သပှၢ်ကတၢၢ်လၢပပှၤကညီပကြၢးမံပၢၢ်ထီၣ် ဆိကမိၣ်ထံလီၤတံၢ်လီၤဆဲး, ပမ့ၢ်ကဲခိၣ်နၢ်လၢအဒိၣ်ထီၣ်ဒီးကြၢးဆၢကဲ ပဆီၣ်လီၤပသးတကဲဧါ, မ့ၢ်ထံဖိကီၢ်ဖိကတိၤတၢ်ကျါမ့ၢ်အဘၣ်ညီဟါတဘၣ်ဘၣ်, နကတိၤ လၢကချုးနၤလၢကကူၣ်နကိၣ်ဒီး ကတၢၢ်လီၤနၤနီၤ သူဝဲကျိအထီၣ်တဖျၢၣ်န့ၣ်အပူၤလီၤ. အဃိန့ၣ်ဒီး တၢ်လၢပအဲၣ်ဒိးတဲန့ၣ်ဒီး အဝဲသ့ၣ်တဖၣ်လၢ ကမၤဝဲဒၣ်ပဒိၣ်တၢ်မၤကသူၣ်ထီၣ်ထံကီၢ်တဖုအဂီၢ်န့ၣ် ပှၤ 34 လုၢ်အီၣ်တသ့ကဲကဲဘၣ်, အတမၤဘူးဘၣ်တၢ်လၢတၢ်လုၢ်အီၣ်ပှၤတၢ်အံးထွဲကွၢ်ထွဲကမျၢၢ်န့ၣ်ဒီး အတမၤဘၣ်နီတဘျီဘၣ် ပမ့ၢ်တဲန့ၣ်န့ၣ်, နတမၤဘၣ်တၢ်အံးထွဲကွၢ်ထွဲကမျၢၢ်နီၤ နမၤ အိၣ်လီၤပာ်ကဖၢသးမၤတၢ်ပၢၢ်ဆၢန့ၣ် 40, 50, 60, 70 ဒီးပာ်ကဖၢသးပာ်ထံန့ၣ်လီၤ. ဒုးဒုးဒါဟဲက့ၤလီၤသး 30 40, ဝၤထွဲတသ့သ့, ဘၣ်ပၢဘၣ်ဆှၢဒ်လဲၣ်မၤတဘၣ်ဘၣ် နမၢအမၤလီၤဒီး မၢလၢနဆှၢလီၤကျိၣ်စ့, ဒ်ဒၣ်နအိၣ်ဘၣ်လၢထံဂုၤကီၢ်ပူၤ, ဝဲပကဲပှၤဟးဃ့ၢ်မှံဟးဖျိး, ပှၤအိၣ်ပှၤထံပှၤကီၢ် ပဘၣ်ဟးကဲပှၤကုၢ်ပှၤဃၣ်, ကီၢ်သူလ့ၤအကျိၣ်အစ့ဒီးအိၣ်လၢကီၢ်သူလ့ၤပူၤ စ့တၢ်ထူးတၢ်တီၤတၢ်ဂ့ၤတၢ်ဝါဒီး အဝဲလဲၤဆိကမိၣ်ဒိၣ်ဂ့ၤနီၤ ပှၤဟဲအိၣ်လၢပှၤဟဲကဲအီၣ်ကုၢ်ကဲအီၣ်ဃၣ်လၢပှၤထံပှၤကီၢ်သ့ၣ် ပှၤထံပှၤကီၢ်တမ့ၢ်ပဟဲအိၣ်မုာ်ဘၣ်. တၢ်တသ့တဘၣ်အဃိဒီး မ့တမ့ၢ်တၢ်လိၣ် မ့ၢ်ဝဲတၢ်ဟဲလၢတၢ်ဆိၣ်ဂ့ၤတၢ်ဆၢကတီၢ်ဘၣ် တဆၢကတီၢ်လၢပဘၣ်ဟဲအိၣ်ဘၣ်ဆၢအဃိန့ၣ်ဒီး ပဘၣ်ဟဲလီၤ. တမ့ၢ်လၢပမံမီၢ်ပရဲၣ်ပကျဲၤန့ၣ် ပကဟဲဘၣ် ပဟဲတမုာ်ဘၣ်. ပအဲၣ်ဒိးလၢပကစၢ်ထံကီၢ်သူၣ်ထီၣ်တၢ်ဃံတၢ်လၤတၢ်ထူးတၢ်တီၤ ကျိၣ်အိၣ်စ့ဖိ ဘၣ်ဃးဒီးပှၤထံပှၤကီၢ်ကီၢ်ကစၢ်, နဟဲသူလၢပှၤကျိၣ်ပှၤစ့ဖဲန့ၣ် နဘၣ်မၤပှၤတၢ်လီၤ. မၤကဲပှၤကုၢ်လီၤ ပဟဲကဲအီၣ်ပှၤကုၢ်လီၤဒီးသုပာ်ဒိၣ်ပှၤန့ၣ်လီၤ အဘျုးတထီၣ်ဘၣ်. နာ်က့လၢတၢ်ဘၣ်ထွဲဘၣ်ဃးလိာ်ပသးန့ၣ်ဒီး ပတဲတ့ၢ်လံ, ပက့ၤမၤသကိးလိာ်ပသး ဆီၣ်ထွဲဟ့ၣ်ဂံၢ်ဘါလိာ်သကိးပသး, အီၣ်ဒ်ဒီးဃဲဒ်မုၢ်အီၣ်, နွဲၣ်ဒီးဃဲနွဲၣ်မုၢ်, အဝဲန့ၣ်မ့ၢ်တၢ်လၢပမၤတခါန့ၣ်လီၤ. ပှၤအါဂၤတဲပှၤလံ ခိၣ်နၢ်အါဂၤ နလဲၤအိၣ်လၢန့ၣ် နတၢ်ဆံးပံးလံ မုာ်လံ တလိၣ်နမၤပံာ်ပူၤနသးဘၣ် တဲဒၣ်တဂ့ၤ တၢ်သ့ၣ်တဖၣ်န့ၣ် ပတတူၢ်လိာ်ဘၣ်. ကဲပှၤကညီ ဘၣ်မၤပှၤကညီတၢ်မၤ ဘၣ်တဲပှၤကညီတၢ်တဲလီၤ. အဃိန့ၣ်န့ၣ် ယအဲၣ်ဒိးဃ့ကညးခိၣ်နၢ်မိၢ်ပၢ်သရၣ်သမါ ဘၣ်ဃးတၢ်လၢယတဲအီၤတဟါညါဒီး အဝဲ အလဲၤ ပဖးဆၢဝဲဒၣ်ပှၤတဂၤ leader of Kawthoolei need to come together and write constitution. If they don't have a time or whatever reason, they can write it and let their representative come together and write it out. အမ့ၢ်လီၤ တၢ်လၢ constitution န့ၣ် အရ့ဒိၣ်လီၤမး နာ်က့ခိၣ်နၢ်သ့ၣ်တဖၣ်န့ၣ် အမၤသ့လီၤ တအဲၣ်ဒိးမၤဝဲဘၣ် ယတဲနၤ နမ့ၢ်ကနၣ်ယတဲအငိၢ်တၢ်လၢ ပှၤတဂၤလၢအဝံတၢ်တမုာ်ဘၣ်န့ၣ် နလဲၤဒုးဝံအီၤဆီဆူၣ်တဘ့ၣ်လၢအဝံတမုာ်ဘၣ်. နလဲၤတၢၤထီၣ်ကွၢ်စ့ပှဲၤလၢအထၢၣ်ပူၤန့ၣ်န့ၣ် ဃုအကံလိပကဒီကးန့ၣ်က့ၤဝံဝဲလီၤ. အနံၤန့ၣ် ခဲအံၤခိၣ်နၢ်မုၢ်ဆါတနံၤညါအံၤဒ်အံၤ အတၢ်အိၣ်မူန့ၣ်ဒီးအိၣ်မူမုာ်ဖဲ NGO ဧါ NGO လဲၤတဲကဒံတဲကဒါဒီး ပှၤပၢလီၤနီၢ်စ့တဘၣ်ဒီး တၢ်နီၢ်ကီၢ်အစိကမီၤဒိၣ်န့ၣ် NGO ဒီးတိၢ်လီၤသးတဘၣ်ဝဲ လဲၤဒိးပၢအသးလၢ NGO တၢ်ဖံးတၢ်မၤ ပှၤတဲဒ်န့ၣ်မၤဒ်န့ၣ် ပှၤလဲၤဒ်ပှၤမူဒ်န့ၣ်လဲၤဒ် တၢ်ဝဲအံၤ မ့ၢ်ဝဲဒၣ် KNU ခိၣ်နၢ်လၢမုၢ်ဆါတနံၤညါအံၤ အကစၢ်အီၤဒ်တဲဝဲ federal federal ကီၢ်ပယီၤ federal တၢ်မုာ်တၢ်ခုၣ်လၢကလုာ်ဒူၣ်ဖိအကစၢ်အီၤမံလၢမဲာ်ဆီးပူၤန့ၣ် လၢကံၢ်မဲန့ၣ်န့ၣ် နကလဲၤမၤဒ်လဲၣ်. နကတိၤ federal နမံတနံၤညါကွၢ်နမံမီၢ်ကဲယၤ နအိၣ်တဲ federal ကီၢ်ပယီၤတၢ်မုာ်အခိၣ်နဟံၣ်နဃီကဘၣ်အိၣ်လၢကီၢ်သူလ့ၤပူၤသု ကဲခိၣ်ကဲနၢ် ဟးကတိၤကြီဒီးကစၢ်အိၣ်တကျါဒၣ် အိၣ်လၢမဲာ်ဆီး တၢ်ဒုးတၢ်ယၤဟဲကဲနီၢ်ကီၢ် တဲကီးလၢအဝ့ၢ်ခိၣ်န့ၣ် အိၣ်လၢလ့ဝါပူၤ အလီၢ်ခၢၣ်သး ပှၤဟဲခးတၢ်ခံထံၣ်သၢထံၣ် ဟဲက့ၤတၢၢ်ဃီၤလၢမဲာ်ဆီးလၢာ်ကၠီ တထံၣ်အီၤလ့ဝါနီၢ်ကီၢ် အိၣ်ထဲကမျၢၢ် တၢ်ဝဲအံၤမ့ၢ်တၢ်မၤကမၣ်ခိၣ်နၢ်လၢအမၤကမၣ်တၢ် မ့ၢ်ကဲကမျၢၢ်ဒ်သိးပှၤန့ၣ်ဒုး အစံၣ်အိၣ်မဲာ်ဆီးအစံၣ်အိၣ်မတၤပတတဲဘၣ် ပအဲၣ်ဒိးတဲလီၤဆီလီၤခိၣ်နၢ်သ့ၣ်တဖၣ် မ့မ့ၢ်အကဲထံဖိကီၢ်ဖိကမျၢၢ်န့ၣ် အစံၣ်န့ၣ် ပတတဲနီတမံၤ အဝဲသ့ၣ်ဘၣ်ကဲခိၣ်နၢ် အဟံၣ်န့ၣ်အိၣ်လၢမဲာ်ဆီးနီၤ အိၣ်တဘျီပှၤကဟဲခး လ့ဝါပူၤန့ၣ်န့ၣ် ပဟဲခးဖဲတၢ်ကပိာ်ပာ်ယဲၢ်န့ၣ် ဟဲက့ၤအိၣ်လၢမဲာ်ဆီးလၢာ်ကၠီ ပှၤကမျၢၢ်ထံဖိကီၢ်ဖိပိာ်အခံတသ့စံၣ်တသ့ဘၣ် စံၣ်ဝဲလၢာ်ကဆူးလ့ကဆူးန့ၣ် အဝဲအံၤပန့ၢ်ဘၣ်ခိၣ်နၢ်လၢစံၣ်စိၤနုာ်လၢအကဲဝဲဒၣ် တၢ်တခါလၢတမၤမံသူၣ်မံသးပှၤဘၣ်. မ့မ့ၢ်ပဖိပလံၤကီၢ်သူလ့ၤဖိမုၣ်ဖိခွါလၢပျၢၤန့ၣ် ဒုးခိၣ်နၢ်မၤဒ်ဒီး တနၢ်ပံနၢ်ပၢၢ်တလဲၤဘၣ်က့ၤဘၣ်ဒီး ဆိလီၤခိၣ်ဒီးတူၢ်ကၠူ အိၣ်ဝဲဒၣ်ဒီဒူၣ်လီၤ. မ့ၢ်ခဲခဲဒုးတန့ၢ်ဘၣ်. နာ်က့ပှၤသးပှၢ်လၢအဝဲဒၣ် lock ဝဲဒၣ် brain, brainwash ဒူၣ်န့ၣ်န့ၣ် ပှၤလၢအကဘၣ်မ့ၢ် KNU မၤ KNU န့ၣ် အိၣ်တဒူၣ်ဒံး တၢ်တဒူၣ်န့ၣ်န့ၣ် ဖးနးယံာ်လီၤ မၤတဘၣ်ဘၣ်. ပ KNU ဒ်အဘၣ်ဒီး ပတဲလၢဘၣ်လီၤ မ့ၢ်ကမၣ်တဲလၢကမၣ်လီၤ. မ့ၢ်ကၢဃာ်ဝၤဖှိၣ်ဂ့ၤ ကမျၢၢ်အနံၣ်တုၤလါတုၤ KNU မ့ၢ်တအိၣ်ဘၣ်နာ်က့န့ၣ် ကမျၢၢ်န့ၣ်အတလီၤမၢ်ဘၣ် နာ်လၢယၤအံၤ သုမ့ၢ်ဘူၣ်ခဲ သုမ့ၢ်တနာ်ဘၣ်ခဲ ဖျိးအံၤ KNU, KNU မ့ၢ်တအိၣ်ဘၣ်န့ၣ် ပှၤအိၣ်လီၤ ပှၤမၤတၢ်လၢအအိၣ်လီၤ အသီအိၣ်လီၤ. ဃိတၢ်ကတိၤပှၤဟးကတိၤကြီဝဲဒၣ် ခီဖျိလၢ KNU အိၣ်အဃိန့ၣ်န့ၣ် ပပှၤကညီတလီၤမၢ် ခီဖျိ KNLA အိၣ် KTLA အိၣ် KIO န့ၣ် ပှၤကညီတလီၤမၢ်ဘၣ်. နမ့ၢ်တမၤန့ၣ် ပှၤမၤအိၣ်လီၤ. ပပှၤကညီအလီၤမၢ်တန့ၢ်ဘၣ်. ပပှၤကညီတမ့ၢ်လၢပှၤလုၢ်အီၣ်အဂီၢ်ဘၣ်. အပဒိၣ်ပပှၢ်တအိၣ်ဘၣ်. ပတဲမ့ၢ်ကပဒိၣ်ကျဲၤဆ့တဲဝဲလၢအပဒိၣ်ပပှၢ်တအိၣ်ဘၣ်. ဝဲလဲၤပာ်ဒ့ၣ်ပာ်ကမၣ်လၢဘၣ်အိၣ်ယံပာ်လီၤဝဲဒၣ် 6 လါ 3 လါတီၢ်ပူၤန့ၣ်ဒီး တၢ်တကဲထီၣ်လိၣ်ထီၣ်လဲၣ် တဲကီးဝဲလၢပှၤတတူၢ်လိာ်နီတဂၤ. အကတိၤတရီတပါ ဘၣ်အိၣ်ယံ ဘၣ်အိၣ်ယံမၤတၢ်အနံၣ်အလါမးတထီၣ်ဘးဘၣ်ဒီး သုးမၤသံဝံၤအီၤဒီး အဃိန့ၣ်န့ၣ် ဘၣ်အိၣ်ယဲန့ၣ် တၢ်မၤသံအီၤန့ၣ်ဒီး တမ့ၢ်ပှၤကူၣ်ဒီး တမ့ၢ်ဒူဖိသဝီဖိကမျၢၢ်ယိယိဘၣ်. ခီဖျိလၢအဝဲကတိၤဒီးထံရူၢ်ကီၢ်သဲး လၢကလဲၤထံသဘျ့ကီၢ်သဘျ့အဃိန့ၣ်ဒီး ခိၣ်နၢ်တနီၤနီၤန့ၣ်ဒီး တစဲးထံသဘျ့ကီၢ်သဘျ့ဘၣ်. အဃိန့ၣ်ဒီးပှၤမၤကွံာ်အီၤန့ၣ်လီၤ. ဒီးထီဘိပတဲတ့ၢ်ဒီး ပှၤလၢအကတိၤထံသဘျ့ကီၢ်သဘျ့ အါတက့ၢ်ပှၤမၤသံဝံၤအီၤ နာ်က့ဒီး ပှၤလၢအစးထီၣ်ထံသဘျ့ကီၢ်သဘျ့န့ၣ်ဒီး အသံနာ်က့ကတိၤတၢ်ကိးဂၤဒဲးပြးလီၤ. အီၣ်ဆါမးန့ၣ်တကျီဘၣ်နာ်က့ကတိၤတၢ်ရုၢ်ရုၢ်လီၤ. အသွံၣ်ထံကလးရုၢ်ရုၢ်လီၤ ခဲကဲအံၤန့ၣ်. အဃိန့ၣ်ဒီး ပအဲၣ်ဒိးတဲဘၣ် ကညီခိၣ်နၢ် တၢ်ကရၢကရိတဖုဒီးတဖု ပမၤတဖုတသ့ဘၣ်, ပကဘၣ်မၤသကိးလီၤ. ဟဲက့ၤဃုကျဲ ဃုကျဲမ့ၢ်တဘၣ်ဝဲဒီး ဟ့ၣ်လီၤကွံာ်တၢ်စိတၢ်ကမီၤလၢပှၤညါဘီၣ်ကျါမး ဒီးထဲပညါဘီၣ်ကျါဒီး ပကထံၣ်လိာ်က့ၤသး တီၣ်ထီၣ် KNU န့ၣ် တီၣ်ထီၣ်ပှၤညါဘီၣ်ဒ်သိးပှၤအံၤန့ၣ်, KTLA တီၣ်ထီၣ်ပှၤညါဘီၣ်ဒ်သိးပှၤန့ၣ်, PC တီၣ်ထီၣ်ပှၤညါဘီၣ်ဒ်သိးပှၤအံၤ, BGF တီၣ်ထီၣ်က့ၤပှၤညါဘီၣ်ဒ်သိးပှၤအံၤ, တနံၤဃီပကမၤတၢ်အဖှါမဲာ် ပကထံၣ်လိာ်သး, ပမၤတၢ်ဆၢတနံၤဃီတလါဃီ, ပကမၤပျးန့ၢ်သုမး ဒ်န့ၣ်ဟီဒီးသုထံၣ်ဆံးဘၣ် သုတဲလၢဖိသၣ် ဝဲပမၤတၢ်န့ၣ် ပကမၢပှၤသးပှၢ်ကးဘၣ်, တမ့ၢ်ပဟးမၤတယူၤတၢ်ပကစၢ်ဘၣ်. သုဝဲဒၣ်သုမၤသုကစၢ်တၢ်ထံၣ်တၢ်ဆိကမိၣ်တၢ်နံၤမီၢ်, သုတကွၢ်တၢ်ဘၣ်, ပှၤသးပှၢ်ကးဒ်လဲၣ်, ပှၤဖိသၣ်မၤဒ်လဲၣ် လိၣ်ဘၣ်ဒ်လဲၣ်. တၢ်လၢပမၤတၢ် ပကကဲထီၣ်ကီၢ်ခိၣ်တဂၤ ပကကဲထီၣ်ဝဲဒၣ်ထံကီၢ်ပဒိၣ် တဘၣ်မ့ၢ်လၢကီၢ်တဘ့ၣ်အပူၤ ပဖျဲးကတၢၢ်တမ့ၢ်, ပဖျိကၠိအတီၤထီကတၢၢ်တမ့ၢ်ဘၣ်. ပတဲတ့ၢ်လံ တၢ်မၤထံကီၢ်တၢ်မၤကလီကလီ service န့ၣ်ဒီး အမ့ၢ်ဘၣ်ဃးဒီးတၢ်အဲၣ်ပှၤကလုာ် တၢ်အဲၣ်ထံကီၢ်န့ၣ်နီၣ်ဂံၢ်တၢန့ၣ်လီၤ. တၢ်ဂၤန့ၣ်ဟဲလၢနီၣ်ဂံၢ်ခံလီၤ. အဃိန့ၣ်န့ၣ် လိၣ်ဘၣ် ခိၣ်နၢ်လၢအအိၣ်နုာ်ကၠိန့ၢ်ကမီၤခဲတဖၣ်ဒီး ဒ်သိးယတဲတ့ၢ်န့ၣ်လီၤ. ပှၤတနီၤတဲလၢ KNU အိၣ်အဃိန့ၣ်ဒီး ပမူဘၣ်ဒံး, နမ့ၢ်တနာ်တီၢ်လီၤပှီၢ် KNU ခဲကဲန့ၣ် ပှၤကီၢ်သူလ့ၤဖိန့ၣ် အတသံတလၢာ်နီတဘျီဘၣ် နာ်လၢယၤအံၤ KNU အိၣ်အဃိန့ၣ် လၢာ်အါထီၣ်ဒံးနီၤ ကမျၢၢ်အမ့ၢ်အကပၢၤဒံးဟီ, လၢာ်အါထီၣ်ကမျၢၢ်အတၢ်စုလီၢ်ကီၢ်ခိၣ်, ပမ့ၢ်တဲတၢ်ကတိၤလၢာ်လၢာ်န့ၣ်, ပမ့ၢ်တဲယၤန့ၣ်ဟီဒီး အကဲသးလဲၤကမၣ်အါတနာ်က့လၢပကတဲဒီး ပ focus လၢတၢ်ဂ့ၢ်တခါခံခါအဃိန့ၣ် အဝဲလဲၤဝဲဒၣ်တကွီၢ် ပတဲလၢ KNU လီၤန့ၣ် ဘၣ်ဒီး အဆံးအဆၢဟီခးခဲလၢာ်ခဲဆ့ အနီၢ်ကီၢ်လၢပတၢ်တမ့ၢ်ဒ်န့ၣ်ဘၣ်. ပအဲၣ်ဒိးတဲဟီန့ၣ်ဒီး ကျဲတဘိလၢ KNU မုၢ်မဆါတနံၤညါအံၤ အိၣ်ဒံး ယတဲန့ၣ်လီၤဝဲ KNLA မ့ၢ်ဂ့ၤ KNDO မ့ၢ်ဂ့ၤ မ့ၢ်ဖုသံနီၣ်ထီၣ်ဒီး မ့ၢ်ဆှါထီၣ် မ့ၢ်ပျၢ်မဲာ် အဝဲတနီၤဆိကမိၣ် KNU အဃိဒီး ပမူသ့ဒီး ပသုးမုၢ်အံၤအိၣ်လၢ KNU အဃိဒီး နသုးမုၢ်အိၣ်လၢ KNU အဃိဒီးဖဲလဲၣ် ကမျၢၢ်အဃိလီၤ. ကီၢ်သူလ့ၤကမျၢၢ်အဃိန့ၣ်ဒီး နသုးအိၣ်လီၤ. နသုးအံၤမူသ့ သုမူသ့န့ၣ်ဒီး ခီဖျိကီၢ်သူလ့ၤကမျၢၢ်အဃိန့ၣ်လီၤ. အဃိဒီးအဝဲတယံာ်ဘၣ်တၢ်ပၢၢ်ဆၢမုၢ်နံၤကဲတုၤလါ January 31 သီ ပတဲထီဘိပှၤတဘျုးဂၤကျိာ်ကလုာ်တဲလီၤ မတၤတဲလီၤ ပတဲလီၤ ပတဲလၢပဟးမီၤနၢ်ကၠိတၢ်အိၣ်က့ၤ မၤလၤကပီၤတီၣ်ဖျါထီၣ်ထံသဘျ့ကီၢ်သဘျ့မုၢ်နံၤ 2025 26 ဒီး မၤလၢထံသဘျ့ကီၢ်သဘျ့မုၢ်နံၤ မၤလၢတၢ်ပၢၢ်ဆၢမုၢ်နံၤန့ၣ် တၢ်ဘၣ်မုာ် တဲဒၣ်တၢ်ပၢၢ်ဆၢမုၢ်တအိၣ်အမူတသ့ဒံးဘၣ်ပှၤဒ်အံၤ တဲတီတီန့ၣ်လီၤ. နမၢသးကွၢ် အဟးထီၣ်ကွံာ် ခဲကဲတဟးထီၣ်နီတဂၤဘၣ် ဘၣ်မနုၤလဲၣ် အီၣ်ဘၣ်တၢ်န့ၣ်လီၤ. တဘၣ်တဲလၢအဲၣ်ပှၤကလုာ်သးအိၣ်ဒုးပၢၢ်ဆၢပယီၤတဂ့ၤ. အဝဲန့ၣ်အတလိၣ်လီၤသးနီတခါဘၣ် ယတဲသုတီတီလီၤ. ပှၤလၢအဒုးတၢ်ခဲအံၤသ့ၣ်တဖၣ်န့ၣ် ဒုးလၢတဂ့ၤ အတဒုး အတအိၣ်တ့ၢ်နီတဂၤဘၣ်. ဘၣ်သးဒုးဝဲန့ၣ် မ့ၢ်ဒုးအီၣ်တမီၢ် ပသ့ၣ်ညါပနၢ်ပၢၢ်တၢ်ဒုးတၢ်ယၤအဒ်သ့ၣ်တဖၣ်န့ၣ် မ့ၢ်ပှၤလၢအဒုးတမုာ်ဘၣ်ကျါန့ၣ် မီထီၣ်ဝဲဒၣ် ပှၤဒုးတကဲလၢၤဘၣ်န့ၣ် ဝဲမီန့ၢ်ဆူၣ်ပှၤကျါန့ၣ်လီၤ. အန့ၣ်ဟီတဲဝဲလၢ သးအိၣ်တၢ်ဒုးတၢ်ယၤ ဘၣ်ဒုးန့ၢ်ထံဒုးန့ၢ်ကီၢ် အလဲၤမၢဝဲပှၤဒုးတၢ်တမုာ်ကျါန့ၣ်လီၤ. ပှၤဒုးတၢ်မုာ်နီၢ်ကီၢ်လၢအ့ၣ်လိာ်သးမုာ်နီၢ်ကီၢ်န့ၣ် အိၣ်စှၤလီၤ. မ့ၢ်တဲန့ၣ်န့ၣ် အဝဲအံၤန့ၣ်န့ၣ် ကြၢးကွၢ်တရံးက့ၤခိၣ်နၢ်လၢ ကြၢးဆိကမိၣ်န့ၢ်တၢ်သုးမုၢ်သံၣ်ဘိအဂီၢ် ပထံဖိကီၢ်ဖိအဂီၢ် ပသုးမုၢ်သံၣ်ဘိပထံဖိကီၢ်ဖိအဂီၢ် ပကဘၣ်ဃုဝဲဒၣ် solution လၢအဂ့ၤကတၢၢ် ဒီးတၢ်သ့ၣ်တဖၣ်လၢယတဲအီၤအဃိန့ၣ် ပကန့ၢ်ဘၣ်ဝဲဒၣ် solution တၢ်ဆၢလၢအဂ့ၤန့ၣ်ဒီးတမ့ၢ်ဘၣ်. အိၣ်ဒၣ်တၢ်ဂၤ အိၣ်ဒၣ်လၢတၢ်ကတိၤလီၤဘၣ်န့ၣ်အတီၤဒီး ပတဲဟူတဲသးလိာ်သးယါန့ၣ်လီၤ. Hi, Satu, hi, hi, Eddie Love, hello. ပှၤဟဲကွၢ်ယၤအိၣ်ခံဂၤသၢဂၤယ့ၤ ခုစ့စီ hello တၢ်ဘျုးဒိၣ်မးလၢသုဟဲကွၢ်လီၤ. တဲသကိး comment လီၤသကိး ဝဲန့ၣ် အိၣ်ဒၣ်လၢယတဲဝဲဒၣ် KIC ကိးဝဲဒၣ်ပှၤတဂၤလၢပဒိၣ် အကစၢ်တဲဝဲ တရၤလီၤပဒိၣ်တဘူၣ်ဘၣ်. အဃိန့ၣ်ဒီး အတလိၤလိာ်သးဒီး ပှၤ interview ဒီး ပှၤတဲဒၣ်တလိၤလိာ်သးဘၣ်အဃိ ဟဲဒီး မၤမၤသီၣ်ဒီးတကဲး တမၤသီၣ်ဘၣ် ပှၤကညီလဲၤဘံၣ်မဲာ်တဲာ်နၤယါအံၤ အါတလၢလံ. အဃိန့ၣ်ဒီး ပမ့ၢ်တတဲဘၣ်ဒီး ပှၤတဲလၢ ပတကျီဘၣ်ဖုခဲကၢဘၣ်ဟါ, ဘၣ်တဲတကဲး. ကဲ ပကဲက့ၤကဒါက့ၤဒီးလၢဘၣ်ဃးဝဲဒၣ် ပတဲလၢတၢ်ဒုးတၢ်ယၤမ့ၢ်ကၢၤန့ၣ်, အဃိန့ၣ်ဒီး ခဲခဲအံၤန့ၣ်န့ၣ် ပှၤအါဂၤတဲဝဲဒၣ်လီၤ. ပှၤအါဂၤတဲဝဲ တၢ်ဆၢကတီၢ်န့ၣ် ကဟဲဒၣ်ဝဲလီၤ. ဒ်သိး KNU ယတဲလံ, ပမ့ၢ်ကွၢ်လၢကီၢ်မုၢ်တြီၤနီၤ, မုၢ်တြီၤဒုးအိၣ်ထီၣ်လၢအဒံၣ်ခဲခဲအံၤန့ၣ်န့ၣ်, မုၢ်တြီၤလၢအဒုးအိၣ်ထီၣ်အဒံၣ်ခဲခဲအံၤန့ၣ်န့ၣ်, အဝဲအတၢ်န့ၣ်န့ၣ် အတၢ်တလဲၤဝဲဒၣ်ဒ်သိး အတၢ်တလဲၤဝဲဒၣ်လၢကီၢ်စဲၣ်အအဒံၣ်ဘၣ်. အတၢ်တလဲၤလၢ ကီၢ်စဲၣ်အအဒံၣ်ဘၣ်. နမ့ၢ်ကွၢ်က့ၤတၢ်ကတိၤတနီၤန့ၣ်န့ၣ် ယကပျးန့ၢ်သုတစဲးဖိ ဘၣ်မနုၤလဲၣ်, အတၢ်လဲၤဝဲဒၣ်ထံကီၢ်အဒံၣ်လီၤ. အဃိဒီးမုၢ်တြီၤဝဲန့ၣ်န့ၣ် အမ့ၢ်မၤကွၢ်လ့ကွၢ်ကၠီတၢ် ကွၢ်လ့ကွၢ်တီတၢ်ခဲဂၤဒ်ဘၣ်သ့ၣ်သ့ၣ်လၢ အဝဲဒၣ် နမ့ၢ်ကွၢ်ဖဲဖဲန့ၣ် ခီဖျိယမၤဘၢကွံာ်အီၤတကဲးနီၤ, တဂၤဒီးတဖျါဘၣ်ဝဲအံၤ, ကီၢ်သူလ့ၤ ထံဖိကီၢ်ဖိခိၣ်ဂီၤ, မ့မ့ၢ်လၢကီၢ်လီၤဝါကျိာ်န့ၣ်တဲ ဖျါ ရှ့ဝါဆှံညါ ကဲဝဲဒၣ် ကီၢ်သူလ့ၤ national ID card, တၢ်လၢပမ့ၢ်တဲပသူဝဲဒၣ်လၢ national န့ၣ် အဝဲန့ၣ် ပကဲ state တသ့ဘၣ်. တၢ်လၢတၢ်ကတိၤ national န့ၣ် တကဲဝဲဒၣ်ကီၢ်စဲၣ် တကဲဝဲဒၣ် တမံၤလၢ ကလုာ်ဒူၣ်ဖိအကလုာ်ဒိၣ်လံ, ပှၤလၢအိၣ်ဒီးထံဒီးကီၢ် အိၣ်ဒီးပဒိၣ်ပပှၢ်, အန့ၣ်ပှၤကိးဝဲဒၣ်လၢကီၢ်သူလ့ၤ national ID card. အဃိန့ၣ်ဒီး ပှၤလၢကီၢ်မုၢ်တြီၤသ့ၣ်တဖၣ်မ့ၢ်မၤတၢ်န့ၣ် မၤကးကးနးနး သုတမၤကးနးဘၣ်ခဲဂၤန့ၣ်န့ၣ် သုမၤကမၣ်တၢ်သ့, ဒီးခဲဂၤဒီးသုကဘၣ်အ့ၣ်လိာ်ဝးလိာ်သုသးဒီး KNU ခဲဂၤဒီး အဝဲန့ၣ်ဒီး သုမ့ၢ်လဲၤဘၣ်ဖုး national ID, KNU န့ၣ်တဲဝဲဒၣ်လၢ ပဒိၣ်ဒီး ID တမ့ၢ်ပှၤလီၢ်ကီထံသဘျ့ကီၢ်သဘျ့ဘၣ်. တၢ်လၢပမ့ၢ်သူဒၣ် national လီၤန့ၣ် ဘၣ်ဃးထံသဘျ့ကီၢ်သဘျ့လီၤ. တၢ်ကတိၤဝဲန့ၣ်န့ၣ် အဃိန့ၣ်န့ၣ် တဆိကမိၣ်သးလၢပှၤကျါအံၤန့ၣ် ကအ့ၣ်လိာ်ဝးလိာ်သးဒံးခဲကၢၤ ယတဘၣ်ဘၣ် တၢ်အ့ၣ်လိာ်သးမ့ၢ်ကတၢၢ်ဝဲတသ့ဒံးဘၣ် ယဆိကမိၣ်သး. ကွၢ်လၢတၢ်ဖံးတၢ်မၤအဖီခိၣ်န့ၣ် ဟူထီၣ်တၢ်တဂၤဒီးမၤကြီတၢ်လီၤ. နာ်က့ဒီး ယဲမ့မ့ၢ်လၢ ID တဘ့ၣ်လၢ မုၢ်တြီၤမၤဝဲန့ၣ် ယတူၢ်လိာ်သ့ ကဲဝဲဒၣ် national ID card. တုၤလၢ national ID card ဒီး ပှၤလၢအတၢ်အိၣ်သ့ၣ်တဖၣ်န့ၣ်ဒီး အိၣ်ဒီးခွဲးယာ် လၢပဒိၣ်ကဘၣ်ဒိကနၣ်လီၤတံၢ် နာ်က့အပဒိၣ်အီၤဒုးတအိၣ်ဒံးဘၣ်. တၢ်ကရၢကရိလဲၤဒိန့ၢ်ဝဲဒၣ် national ID card န့ၣ် အလီၤနံၤဘၣ်ယၤ တုၤလီၤနံၤက့ၤ ယတဲလံ NUG န့ၣ် မၤတၢ်တကမၣ်ဘၣ် အဝဲသ့ၣ်ကိးလီၤသးလၢပဒိၣ်, KTLA န့ၣ် မၤတၢ်တကမၣ်ဘၣ် ကိးလီၤသးလၢပဒိၣ်, ဒီးအဒိန့ၢ်ထံဖိကီၢ်ဖိတၢ်ဂီၤဝဲန့ၣ် နမ့ၢ်ကွၢ်က့ၤလၢ international guideline န့ၣ် အမ့ၢ်တၢ်လၢအဘၣ်လီၤ. ပှၤတကျါန့ၣ် အဒိန့ၢ်ထံဖိကီၢ်ဖိတၢ်ဂီၤအဃိ national ID နာ်က့ အဝဲသ့ၣ်တကိးလီၤသးလၢပဒိၣ်နီတဘျီဘၣ်. ဒီးကိးလီၤသးတဘူးစ့ၢ်ကီးဘၣ်. ဒီးတဲလီၤဝဲမုၢ်ကၢၢ်န့ၣ်န့ၣ် ပမ့ၢ်ကိးလီၤသးပဒိၣ် ပမ့ၢ်တမၤဘၣ် ကကဲထီၣ်တၢ်မဲာ်ခိၣ်မဲာ်ဆှးလၢထံဂုၤကီၢ်ဂၤမဲာ်ညါ တၢ်ကတိၤသ့ၣ်တဖၣ်န့ၣ်န့ၣ် တၢ်ကတိၤသ့ၣ်တဖၣ်န့ၣ်ဒီးမ့ၢ်ဒၣ်တၢ်ကတိၤတရီတပါက့ၤပပှၤကလုာ်အတၢ်န့ၢ်သါတၢ်ဖံးတၢ်မၤန့ၣ်လီၤ. PKHT, thank you, thank you နီၤ တၢ်ဘျုးကိးဂၤဒဲးလီၤ. အဝဲဒၣ် ပဘၣ်မၤသကိးလီၤ ပဘၣ်မၤသကိး တၢ်ဝဲဒ်ပဘၣ် ခီဖျိနီၤ ဒ်သိးယတဲန့ၣ်လီၤ. ဝဲပလီၢ်ကီထံသဘျ့ကီၢ်သဘျ့ကျိာ်တကျိာ်ဒီး ပဘၣ်တဲလီၤ. ပလီၢ်ကီပမ့ၢ်အဲၣ်ဒိးလဲၤမၤအီၣ်ညၣ်ဒီးကျိာ်တကျိာ်ဘၣ်တဲညၣ်ဂ့ၤလီၤ. မ့ၢ်အဲၣ်ဒိးလဲၤခးအီၣ်လံာ်ဘီဒီး ပှၤတဂၤဒီးယ live ရှဲရှဲဖိဒီး အဝဲတထံၣ်ဘၣ်နီၤ. အဝဲတကွၢ်ယၤဘၣ် သ့ၣ်ပှၤတဂၤအံၤ တ support ယၤဘၣ်ဂၤ တ support ယၤဘၣ် လၢကိးယၤဒီး အဃိန့ၣ်န့ၣ် တၢ်လၢယအဲၣ်ဒိးတဲန့ၣ်န့ၣ် ပဝဲကိးနီၢ်ဂၤဒဲး ပမူပဒါအိၣ်ဒိၣ်တုာ်ခိၣ်ပှဲၤလီၤ. တၢ်မ့ၢ်က ခီဖျိတမ့ၢ်လၢပထီဒါဘၣ် တၢ်ထံၣ်တခါလၢ ခိၣ်နၢ်ပာ်ဖျါထီၣ်ဝဲန့ၣ် ပမ့ၢ်ထံၣ်လၢပအိၣ်ဒီးပတၢ်ထံၣ်စ့ၢ်ကီး ပဘၣ်ကြၢးပာ်ဖျါထီၣ် တဲာ်တဲာ်ဖျုးဖျုးဒူဒူဘူးဘူးဝဲဒၣ်. အဃိန့ၣ်ဒီး ယတဲဒၣ်ယဲ ပှၤကိးယၤတမုာ်ဘၣ်ဒီဒူၣ် တနီၤနီၤန့ၣ်တဲလၢယၤလဲၣ် တၢ်မိၣ်ထံၣ်သးနဟဲက့ၤလီၤတဘျီ ဒ်သိးယတဲမုၢ်ကၢၢ်န့ၣ်န့ၣ် အထီၣ်ဒီးအိၣ်လၢသူမှဲကျိန့ၣ် အကမၤလီၤကွံာ်ယၤလၢသူမှဲကျိန့ၣ် တၢ် ယတဲဝံၤလံပှၤလၢ ကုၢ်ဖိပှၢ်ဖိပဒိၣ်ပပှၢ်နၢ်ပၢၢ်တၢ်ဒ်န့ၣ်လီၤ. နမၤတၢ်တဘၣ်ဒီးပဲလီၤနၤဖဲသူမှဲကျိန့ၣ်လီၤ. အဝဲန့ၣ်အထီၣ် အတၢ်ကမၣ်အလီၢ်ဖဲန့ၣ် လၢကဘၣ်မၤဂ့ၤဒီးပှၤတဂၤဒ်လဲၣ် ကဘၣ်ဖီၣ်တၢ်သိၣ်တၢ်သီဒ်လဲၣ် တဂၤတၢ်တအိၣ်နီတမံၤ. အဃိန့ၣ်ဒီး ကီၢ်လီၤကိး အဝဲဒၣ်တရူးကိးတၢ်လၢ jungle law နီၤ, jungle law ဒ် ယကပျံၤရၤ ပအိၣ်လၢထံကီၢ်လၢပှဲၤဒီးတၢ်သိၣ်တၢ်သီ တၢ်ခွဲးတၢ်ယာ်တၢ်သဘျ့လံမးန့ၣ် ပတူၢ်ဘၣ်တ safe ဒံးဘၣ်. ထဲန့ၣ်ညါဘၣ် ပအိၣ်ဘၣ်ထံကီၢ်လၢ safe တၢ်လၢအမဲရကၤဘၣ်ဃး လၢတၢ်သိၣ်တၢ်သီ အန့ၣ်မးန့ၣ် လီၤဂာ်လၢပတူၢ်ဘၣ်တလၢတပှဲၤဒံးဘၣ် မ့မ့ၢ်လၢ ကီၢ်တဘ့ၣ်လၢပကိးလၢ jungle law အဝဲန့ၣ်ဒီး မ့မ့ၢ်လၢပှၤကီၢ်မုၢ်နုာ် ပကိးလၢ lawless ပှၤလၢအတအိၣ်တၢ်သိၣ်တၢ်သီတအိၣ်, ကတၢၢ်လီၤနၤလၢသူမှဲကျိန့ၣ်ဒီး အဲၣ်ဒိးတၢၢ်လီၤနၤခဲအံၤ တၢၢ်လီၤနၤခဲအံၤ အဲၣ်ဒိးတၢၢ်ခဲမုၢ်ဆ့ၣ် တၢၢ်လီၤခဲမုၢ်ဆ့ၣ်လီၤ ပှၤဒူၣ်တဖၣ်န့ၣ်. အဃိန့ၣ်ဒီး အဝဲတၢ်တခါအံၤ တမ့ၢ်လၢပတဲတရီတပါဘၣ် အကဲထီၣ်အသးနီၢ်ကီၢ် ဒီးပှၤလဲၤခီဖျိပှၤတဲဘၣ်ပှၤန့ၣ်အိၣ်နီၢ်ကီၢ်အဃိန့ၣ်ဒီး မ့ၢ်ဒၣ်ပတဲသ့ၣ်နီၣ်လိာ်က့ၤ သကိးပသးလၢဟးထီၣ်ကတီၢ်ဒီးနၣ်ရံၣ်ဝဲအံၤ တစဲးဖိဘၣ်ဃးလၢတၢ်ဂ့ၢ်ဝဲန့ၣ်လီၤ. ယကတိၤတၢ်ဒီး တဟါညါဒုးမၤသးဆါတက့ၢ်, ယကနၣ်လၢပှၤသံကွၢ်ဝဲဒၣ် ဖုဖုကျၢၤစ့တဂၤန့ၣ် အကတိၤတခါန့ၣ် အတဝးလၢယနၢ်ပူၤက့ၤဆိဘၣ်အဃိန့ၣ်ဒီး ယအဲၣ်ဒိးတဲဖျါထီၣ်သးဒ်တစဲးဖိ, ဝံသးစူၤ တၢ်ကတိၤဒီး လၢယနီၢ်ကစၢ်ဒၣ်ဝဲန့ၣ်မး ယပာ်လီၤသးလၢအဆူၣ်ဒံး, အကဲသး နာ်က့အီၤန့ၣ်မ့ၢ်ဒၣ်လၢယပာ်ဖျါယတၢ်ထံၣ်န့ၣ်လီၤ. တၢ်ကတိၤအါအကျါဒီးတၢ်ကမၣ်တစှၤဘၣ်, ဆၢဂ့ၤဆၢဝါဘၣ်က့ၤ ခိၣ်နၢ်မိၢ်ပၢ်သရၣ်သမါ သုကကွၢ်ကပာ် တၢ်လၢကမၣ်သ့ၣ်တဖၣ်, တၢ်လၢအမ့ၢ်ဘၣ်သ့ၣ်တဖၣ်ဒီး ပကဆဲးမၤဒံးလီၤ, ပကဆဲးတဲသကိး, ဒီးပကဃ့ဘါထုကဖၣ်သကိးလၢပှၤသးစၢ်သ့ၣ်တဖၣ်န့ၣ် ကန့ၢ်ဘၣ်တၢ်ခွဲးတၢ်ယာ်ယံၤနၤ အဝဲသ့ၣ်တဖၣ်န့ၣ် အလိၣ်ဘၣ်ပှၤသးစၢ်, နာ်က့အလိၣ်ဘၣ်ပှၤသးစၢ်လၢက control ဝဲအဂီၢ်လီၤ, လၢကဟ့ၣ်ဝဲတၢ်ခွဲးတၢ်ယာ်လၢကမၤတၢ်န့ၣ်တအိၣ်ဘၣ်. နလိၣ်ဘၣ်ပှၤသးစၢ်လၢနက control အဂီၢ်လၢပှၤသးစၢ်ဂဲၤဃုာ်နၤ ကကဲဝဲလဲၣ်, ကန့ၢ်ဝဲလဲၣ်. ပှၤဂဲၤဃုာ်နၤယံာ်ယံာ် ပှၤဂဲၤဘျဲဝဲန့ၣ် အဃိဒီး ခဲမုၢ်ဆ့ၣ်န့ၣ်န့ၣ် ယကနုာ်လီၤသံကွၢ်ဝဲဒၣ် ပသရၣ်တဂၤ ဘၣ်ဃးဝဲဒၣ်လၢ ပှၤ request ထီၣ်ယၤအါမး, လၢတဘျီအခါ သရၣ်တီန့ၣ်တဲလီၤဝဲဒၣ်လၢ ပှၤလၢအသးလီဝဲဒၣ်ထံသဘျ့ကီၢ်သဘျ့ ပှၤတဖုန့ၣ်န့ၣ် ဟဲက့ၤထံၣ်လိာ်သးတဘျုးဘျီလံဒီး တၢ်သံကွၢ်လၢသးသံကွၢ်န့ၣ် အတဟ့ၣ်တၢ်စံးဆၢဘၣ်, စံးဆၢမနုၤမးတဘၣ်ဘၣ်. အဃိလၢတၢ်ဂ့ၢ်အဃိန့ၣ်ဒီး ယအိၣ်ဝဲဒၣ်ဒီး ပှၤလၢအပာ်ဃုာ်ဂီၢ်ဃုာ်ဒီးသ့ၣ်ညါထွဲတၢ်ဂ့ၢ်ဝဲန့ၣ်အဃိန့ၣ်ဒီး ခဲမုၢ်ဆ့ၣ် ယကနုာ်လီၤသံကွၢ် ဝဲဒၣ်သရၣ်ဝဲန့ၣ်, ဒီးဝဲဒၣ် ပမ့ၢ်တတဲရှဲတဲဘၣ်က့ၤတၢ်သ့ၣ်တဖၣ် ပှၤကဆိကမိၣ်လၢပှၤမ့ၢ်ကနၣ်တၢ်ကစီၣ်လၢ KIC တကပၤဒ်ပှၤဆိကမိၣ်လၢ အမ့ၢ်ဒီး အဝဲဘၣ်သ့ၣ်သ့ၣ်ပှၤကျါန့ၣ် မၤတၢ်တဘၣ်အဃိ တနၢ်ပံနၢ်ပၢၢ်ဒီးအဃိဒီး KNU တတူၢ်လိာ်အီၤဘၣ်. အဃိန့ၣ်လၢတၢ်ဂ့ၢ်ဝဲအံၤအဃိန့ၣ်ဒီး ခဲမုၢ်ဆ့ၣ် ယတဲဘၣ်သုလံ ပကနုာ်လီၤသံကွၢ်ဝဲဒၣ် ပှၤသူၣ်ဘီၣ်သးစၢ် လၢပာ်ဃုာ်ဂီၢ်ဃုာ်လၢ သူၣ်အိၣ်သးအိၣ်ထံသဘျ့ကီၢ်သဘျ့န့ၣ် မ့ၢ်တတီၢ်ပဒိဒုးသ့ၣ်ညါဆိသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. ဆၢဂ့ၤဆၢဝါက့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိကိးနီၢ်ဂၤဒဲး လၢတၢ်ကသူၣ်ထီၣ်က့ၤကီၢ်သူလ့ၤလၢအမ့ၢ်အတီ လၢမိၢ်ပၢ်ဖံဖုမံမီၢ်တ့ၢ်ဝဲ လၢပှၤသံတ့ၢ် လၢပှၤလုၢ်ထီၣ်တ့ၢ်အသွံၣ်အထံ, ဒီးပပှၤကလုာ်လၢအလုၢ်ထီၣ်အသွံၣ်အထံဒီး ပမ့ၢ်ပာ်ဖှိၣ်န့ၣ်ဆိကမိၣ်သး ကယွၤလီၤထဲသိးထံကျိဖးဒိၣ်တကျိလီၤ. အဃံန့ၣ်ဒီးပမ့ၢ်ပာ်ဖှိၣ်အီၤဒီးကပှဲၤကစၢၢ်တလူၢ်လံ. အဃိန့ၣ်န့ၣ် ယဆိကမိၣ်သးလၢတၢ်ဝဲအံၤ ပကလဲၤဒုးကဲထီၣ်လၢ တၢ်ဟးဂူာ်ဟးဂီၤ ပတတဲလၢ federal ဘၣ်, တၢ်လၢ federal တၢ်ကတိၤန့ၣ် နီၢ်ကီၢ် ပတကြၢးသူအီၤလၢပှၤကညီအခိၣ်နၢ်အကျါဘၣ်. ပှၤလၢအမ့ၢ်ကတိၤဒီး federal န့ၣ်ဒီး အဝဲန့ၣ်တမ့ၢ်ကီၢ်သူလ့ၤခိၣ်နၢ်ဘၣ်. ပာ်လီၤသုသးယါန့ၣ် ရှဲရှဲဖိန့ၣ် တဲာ်တဲာ်ဖျုးဖျုးန့ၣ်ဝံၤလီၤ. ပှၤတဂၤလၢအမ့ၢ်ကတိၤဝဲဒၣ် federal ကီၢ်ပယီၤ federal ကီၢ်ပယီၤ ကီၢ်ပယီၤအတၢ်ဃူတၢ်ဖိး ကီၢ်ပယီၤ federal တမ့ၢ်ကီၢ်သူလ့ၤခိၣ်နၢ်ဘၣ်. ဝဲန့ၣ် ပာ်လၢသုသးပူၤကိးနီၢ် ယဲန့ၣ်ယပာ်ဒ်န့ၣ်လီၤ. နာ်က့ယတထီဒါအီၤ, ယတ attack အီၤ personality အနီၢ်ကစၢ်ဒၣ်ဝဲန့ၣ် ယတသူၣ်ဝံသးကါအီၤဘၣ်. နာ်က့ဒီး အဝဲန့ၣ်မ့ၢ်ဒၣ်ယတၢ်ပာ်သးတဂၤန့ၣ်လီၤ. သုမ့ၢ်ကွၢ်လိယၤသ့ တကွၢ်လိယၤဘၣ်သ့န့ၣ်လီၤ. လၢခံပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၢ်ယၤတဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.